ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တၢ်တဲဖိလၢယကတဲအီၤခါအံၤ အခိၣ်တီမ့ၢ်ဝဲဒၣ် ပိာ်ခွါတဂၤလၢအီၣ်ဘၣ်ပိာ်မုၣ်အိၣ်ဖျဲၣ်ဖိအနံၣ်အထံ. ခီပညီန့ၣ် ပိာ်မုၣ်အိၣ်ဖျဲၣ်ဖိခါန့ၣ် ကူဝဲဒၣ်အနံၣ်တဘ့ၣ်န့ၣ် အထံယါဒီးနီၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ပကစးထီၣ်လဲၤလၢပတၢ်တဲန့ၣ်လီၤ. နီၢ်လဲၣ်လဲၣ်စွ့ၤတဂၤ လဲထီၣ်ဝဲဒၣ်အဖိဆ့ကၤတခီခီဒီး ကျ့ၣ်ဃီၤဝဲဒၣ်လၢအဝၤစ့န့ၣ်အိၣ်တဘျီန့ၣ်လီၤ. မ့မ့ၢ်လၢကိးမၠိဟီဒုန့ၣ်နီၤ ကနၣ်ဃုာ်ဝဲဒၣ်အမါလဲၣ်လဲၣ်စွ့ၤတချုးဘၣ်. အကစၢ်န့ၣ်နီၤ ကွၢ်လီၤလၢမဲာ်ကလၤပူၤဒီး အတၢ်မၤစိာ်ဝဲဒၣ်ဒီးအခိၣ်သၣ်ဃံတဖျၢၣ်န့ၣ်လီၤ. အခိၣ်သၣ်ဃံတဖျၢၣ်န့ၣ် ခွံထီၣ်ဝံၤခွံထီၣ်က့ၤ, ဒီးကွၢ်လီၤမဲာ်ကလၤဒီးခွံထီၣ်ဝံၤခွံထီၣ်က့ၤန့ၣ်လီၤ. အမါန့ၣ်ကွၢ်အီၤဘျီဒုန့ၣ်, တနံၤညါအံၤဒု ပှၤတဂၤအံၤကလဲၤတၢ်ချၢဒီးလီၤဧါသၢ. ကလဲၤတၢ်ချၢဒီး, တနံၤညါအံၤန့ၣ် မုၢ်အိၣ်ဘှံးနံၤ မုၢ်ခီၣ်ထံးနံၤ တနင်္ဂနွေန့ၣ်ဒီး တၢ်မၤပ့ၤဒီး, အဃိသတးန့ၣ် ပှၤဝဲအံၤဒု ရူပ့ၤတၢ်မၤပ့ၤယါအံၤဒု တမ့ၢ်လၢကလဲၤတၢ်မၤဒုတမ့ၢ်ဘၣ်. မ့မ့ၢ်လၢအမါနီၢ်လဲၣ်လဲၣ်စွ့ၤဟီဒုန့ၣ် လဲထီၣ်န့ၢ်ဝဲဒၣ်အဖိတၢ်ကူတၢ်သိးဝံၤဘျီဒုဒီး ကၠီၤထီၣ်ဝဲဒၣ်အဖိအဖိဘျီဒုန့ၣ်နီၤ ဟဲဂဲၤဆၢထၢၣ်ဝဲဒၣ်လၢအဝၤကိးမၠိအလီၢ်ခံန့ၣ်လီၤ. ကၠီကိးမၠိဧၢ, တနံၤညါအံၤ မုၢ်အိၣ်ဘှံးနံၤ တနင်္ဂနွေန့ၣ် တၢ်မၤပ့ၤတမ့ၢ်ဧါ. နဆၢထၢၣ်ပသ့လၢမဲာ်ကလၤမဲာ်ညါန့ၣ် နခွံထီၣ်ညီနခိၣ်တဘၢဘၢအံၤန့ၣ် နကလဲၤဖဲလဲၣ်. မ့မ့ၢ်လၢအဝၤကိးမၠိဟီဒုန့ၣ် ဖှူထီၣ်ဝဲဒၣ်အမဲာ်သၣ်ဒီး ခရံာ်လၢအဒီသဒၢမုၢ်ဝံၤဘျီဒုန့ၣ် ဃၣ်ကွၢ်က့ၤတၢ်လၢအမါဒီးအဖိအိၣ်န့ၣ်လီၤ. ကကါအံၤမါဧၢ, ဝၤဆဲးလီၤသးဒီးအမူးကစၢ်လၢတၢ်ချၢတဂၤမး, အဃိသတးန့ၣ် မုၢ်ထူၣ်တၢ်အီၣ်နာ်က့ၤသ့ၣ်န့ၣ် ဝၤကအီၣ်က့ၤလၢတၢ်ချၢလီၤနီၤ. မုၢ်မ့ၢ်ထူၣ်ထီၣ်န့ၣ် တဘၣ်အိၣ်ခိးယၤဘၣ်. နီၢ်လဲၣ်လဲၣ်စွ့ၤတဂၤ ဆဲးက့ၤထီၣ်ဝဲဒၣ်အမဲာ်တထံၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် အဝဲအဲၣ်ဒိးစးသးအဝၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် လၢဖဲမဟါလံ. ဘၣ်ဆၣ်သနာ်က့ ကစးဝဲကစးဝဲဒီး ဖိဟီဒုတမံတထီၣ်ဘၣ်အဃိသတးန့ၣ် ဘၣ်ယုၢ်လီၤကွံာ်ဝဲဒၣ်အတၢ်သံကွၢ်သ့ၣ်တဖၣ်န့ၣ်လီၤ. မ့မ့ၢ်လၢတနံၤညါအံၤဒု နီၢ်လဲၣ်လဲၣ်စွ့ၤတဂၤ အိၣ်ဝဲဒၣ်တကဲလၢၤဘၣ်ဒီး စးဝဲဒၣ်ဒီးသံကွၢ်ဝဲဒၣ်အဝၤန့ၣ်လီၤ. လၢဖဲမဟါတနံၤမုၢ်နၤခီန့ၣ် နတဲဖိညါ ဘိကအိၣ်ဒီးနၣ်ရံၣ်ညါ, ယစးနၤဘျီဒုန့ၣ် နတဲယၤလၢနအမူးကစၢ်, နအမူးကစၢ်. အခါအံၤနကလဲၤထီၣ်လၢတၢ်ချၢ, နတဲကဒီးယၤလၢနကလဲၤထံၣ်လိာ်သးဒီးနအမူးကစၢ်ဒီးလံ. တၢ်လၢကိးမၠိန့ၣ် အကဲဝဲဒၣ်စ့န့ၣ်, အကဲဝဲဒၣ်စ့န့ၣ်အဃိသတးန့ၣ် အဝဲဘၣ်ဟးစ့န့ၢ်ပှၤတၢ်မူးတၢ်ရၢ်သ့ၣ်တဖၣ်န့ၣ်လီၤ. အဃိသတးဒီး အမါမ့ၢ်တဲအီၤတမံၤဂ့ၤတမံၤဂ့ၤန့ၣ် အဝဲတဲလၢသးဘၣ်လဲၤထံၣ်လိာ်သးဒီးအမူးကစၢ်, တဘျီလၢ်လၢ်န့ၣ် အဝဲတဲဝဲဒၣ်အမါဒ်န့ၣ်လီၤ. နအမူးကစၢ်န့ၣ်မ့ၢ်အပိာ်မုၣ်မ့ၢ်အပိာ်ခွါလဲၣ်, မ့ၢ်အအိၣ်က့ဖဲလဲၣ်. နမ့ၢ်လဲၤထီၣ်တၢ်ချၢန့ၣ် ပဒီဖိမိၢ်ခံဂၤမး ပလဲၤပျးနခံန့ၢ်က့ဧါ. ဖဲဖဲန့ၣ် ကိးမၠိတဂၤ အမဲာ်သၣ်ဟးဂီၤဝဲဒၣ်တထံၣ်ဃီဒီး က့ၤတဲထီၣ်က့ၤဝဲဒၣ်လၢအကလုၢ်ဆၢတုၣ်န့ၣ်လီၤ. ဒီးအမူးကစၢ်ဒု ပိာ်မုၣ်အီၤဒီးကမ့ၢ်သ့က့, ပိာ်ခွါအီၤဒီးကမ့ၢ်သ့က့ယၤ. တၢ်လၢပှၤဟဲအးဝဲအမူး, ပကဘၣ်လူၤန့ၢ်ပှၤတၢ်ဂ့ၢ်တၢ်ကျိၤန့ၣ်, တမ့ၢ်ထဲပှၤဘၣ်တဲလၢပိာ်ခွါလဲၤလဲၤလီၤဒီး, ပိာ်မုၣ်သ့ၣ်အီၤဒီးပၣ်သ့က့ဒီး, ခီဆိ, ဘၣ်မနုၤဒုဃိလဲၣ်ဟါ, ဘၣ်လဲၣ် နတနာ်အီၣ်ယတၢ်ဖံးတၢ်မၤဘၣ်ဟီဧါ. ဘၣ်လဲၣ်ဟါ, စ့န့ၣ်ဒီးအမူးကစၢ်န့ၣ်, အညီနုၢ်ကဘၣ်ထံၣ်လိာ်သးကဘၣ်တဲသကိးတၢ်ဒီး, ပထံၣ်လိာ်သးနာ်က့သ့ၣ်န့ၣ် တမ့ၢ်လၢပထံၣ်ခူသူၣ်လိာ်သးလၢ hotel ပူၤ, လၢဒၢးဖိပူၤခံဂၤဘၣ်. ပထံၣ်လိာ်သးနာ်က့သ့ၣ်န့ၣ် ပထံၣ်လိာ်သးလၢတၢ်ချၢလၢပှၤအိၣ်ဒီဒူၣ်အကျါလီၤ. နတဘၣ်လိၣ်ဟဲမၤစိာ်ယတၢ်ဖံးတၢ်မၤအဂ့ၢ်အကျိၤတဂ့ၤ, နတဘၣ်လိၣ်နုာ်လီၤပာ်လၢယတၢ်ဖံးတၢ်မၤအပူၤတဂ့ၤ. တၢ်အံၤန့ၣ် တၢ်ဖံးတၢ်မၤအဂ့ၢ်အကျိၤ မ့ၢ်တၢ်လၢအရ့ဒိၣ်. ကိမျိုးဝင်းန့ၣ် တဲဝဲဒၣ်အမါဒ်န့ၣ်ဝံၤဘျီဒုဒီး ဖီၣ်ထီၣ်ဝဲဒၣ်အထၢၣ်ဒီး ဟးထီၣ်ကွံာ်ဝဲဒၣ်လၢဟံၣ်ပူၤန့ၣ်လီၤ. မ့မ့ၢ်လၢအမါနီၢ်လဲၣ်လဲၣ်စွ့ၤဟီဒုန့ၣ် ကၠီၤထီၣ်ဝဲဒၣ်အဖိဒီး မဲာ်ထံလၢကဟဲလီၤစုသ့ၣ်တဖၣ်န့ၣ် ဖျးဆံးကွံာ်ဝဲဒၣ်အမဲာ်ချံဒီး ထိးကၠီကွံာ်ဝဲဒၣ်ခဲလၢာ်န့ၣ်လီၤ. တၢ်လၢနီၢ်လဲၣ်လဲၣ်စွ့ၤန့ၣ်နီၤ တမ့ၢ်ပိာ်မုၣ်တဂၤလၢ အဟးသဝံတိၤတၢ်ညီညီဘၣ်နီၤ, ဒီးတမ့ၢ်ပိာ်မုၣ်တဂၤလၢ အနုာ်လီၤပာ်လၢအဝၤတၢ်ဖံးတၢ်မၤကျါဘၣ်, ဒီးမ့ၢ်ပိာ်မုၣ်တဂၤလၢအိၣ်ဒၣ်ကစၢ်ကျိၤကျါဒီး ပျဲလဲၤပျဲက့ၤဝဲဒၣ်အဝၤ free free န့ၣ်လီၤနီၤ. ဘၣ်ဆၣ်သနာ်က့ တတီၤညါအံၤန့ၣ် အဝၤကိမျိုးဝင်းတဂၤ ဟ့ၣ်ဝဲဒၣ် reason လၢ မ့ၢ်ကဘၣ်လဲၤလၢရူဧါ, ကဘၣ်ထံၣ်လိာ်သးဒီးအမူးကစၢ်ဟီဧါ, ဟ့ၣ်ဝဲဒၣ် reason သ့ၣ်တဖၣ်အံၤဘျီဒုန့ၣ်နီၤ ဟးထီၣ်ဝဲဒၣ်လၢတၢ်ချၢနီၤ, ဟးလၢတၢ်ချၢန့ၣ်န့ၣ် တုၤဒၣ်လဲာ်လၢ မုၢ်အိၣ်ဘှံးနံၤ မုၢ်ဃုနံၤသ့ၣ်န့ၣ်နီၤ အတၢ်ဖံးတၢ်မၤန့ၣ် အိၣ်မးမးန့ၣ်လီၤ. ဘျီဒုန့ၣ် လီၤမၢ်သ့တနံၤကျၢၤဝံၤမး ဟးက့ၤတုၤသ့န့ၣ်လီၤနီၤ. ဘျီဒုန့ၣ်နီၤ ကိမျိုးဝင်းန့ၣ် အဝဲမ့ၢ်တဲ phone န့ၣ် အမဲာ်သၣ်သ့ၣ်တဖၣ်န့ၣ် လီၤဂာ်ဒ်သိး ဖျါဝဲဒၣ်နံၤကမှံလီၤသူၣ်ဖှံသးညီ. အမ့ၢ်တဲဒၣ်န့ၣ်နီၤ အမါလဲၣ်လဲၣ်စွ့ၤမ့ၢ်အိၣ်လၢကပၤန့ၣ် အဝဲမၤဝဲဒၣ်ဒ်သိးဒီး phone စးယါတဂ့ၤဘၣ်, ဒီးမၤဝဲဒၣ်ဒ်သိးဒီး တၢ်ဂ့ၢ်အရ့ဒိၣ်ဘျီဒုန့ၣ် ဘၣ်ဟးထီၣ်တဲလၢတၢ်ချၢဟီဧါနီၤ. မ့ၢ်တဲထီၣ်တၢ်ဟီဒုန့ၣ် အကလုၢ်န့ၣ် ကသွံသွံကဖးဖးဒီး တဲဝဲဒၣ်တုၤဒၣ်လဲာ်လၢဒ်သိးဒီး အမါနီၢ်လဲၣ်လဲၣ်စွ့ၤသုတနၢ်ဟူတဂ့ၤဒီး တဲဝဲဒၣ်ကစုဒုကသွံသွံကဖးဖးဒီးနီၤ ကျ့ဃီၤတၢ်လၢအမါအိၣ်တဘျးတဘျးန့ၣ်လီၤ. မ့မ့ၢ်အခါအံၤဟီဒုန့ၣ် ကိမျိုးဝင်းတဂၤ ဟ့ၣ်ဝဲဒၣ် reason လၢ တၢ်ဖံးတၢ်မၤ တၢ်ဖံးတၢ်မၤဒီးအမူးကစၢ်အဃိသတးဒီးနီၤ ဟးဝဲဒၣ်လၢတၢ်ချၢတလီၢ်လီၢ်တလီၢ်လီၢ်ဒီးနီၤ မုၢ်အိၣ်ဘှံးနံၤ မုၢ်ဃုနံၤသ့ၣ်မးန့ၣ် ဟ့ၣ်ဝဲဒၣ်တၢ်ဆၢကတီၢ်လၢအဖိမါဂီၢ်တချုးဘၣ်ဒီး အတၢ်ဆၢကတီၢ်သ့ၣ်တဖၣ်န့ၣ် လၢာ်ကွံာ်ဝဲဒၣ်လၢတၢ်ချၢန့ၣ်လီၤ. တမံၤဒီးဟီဒုန့ၣ် ကိမျိုးဝင်းတဂၤ တဘျီညါအံၤန့ၣ် အမ့ၢ်ဟးထီၣ်တၢ်ချၢန့ၣ်ဧါ, အဝဲဃူထီၣ်ဝဲဒၣ် အမဲာ်သၣ်ဒီး cream ဖိမနုၤဖိနီၤ, ဘျီဒုန့ၣ် ခွံထီၣ်ဝဲဒၣ်အခိၣ်တဖျၢၣ်န့ၣ် ခွံထီၣ်ညါဝံၤတသ့ထီၣ်ထီၣ်လၢၤဘၣ်. ဘျီဒုန့ၣ် ခးနၢမူထီၣ်အလိၤဒီးယံာ်မှံဒီတဂၤလၢာ်ဝံၤမးဒီး ဟးထီၣ်တၢ်ချၢန့ၣ်လီၤ. မ့မ့ၢ်လၢညါခါဟီဒုန့ၣ်နီၤ ကိမျိုးဝင်းန့ၣ် အမ့ၢ်ဟးထီၣ်တၢ်ချၢန့ၣ် အသိးထီၣ်ဝဲဒၣ်ဆ့ကၤ ဖဲကတိၤလီၤနီၤ. ဖဲကတိၤနၤအံၤသ့ၣ် အခီပညီန့ၣ် ဖဲဟးလၢပှၤသိးဝးကျါမ့ၢ်သ့န့ၣ်ယါဒီးနီၤ ဘၣ်လီၤယါဒီး ဘျီဒုန့ၣ် တၢ်လၢအဝၤကိမျိုးဝင်းန့ၣ် အမ့ၢ်ဟးထီၣ်တၢ်ချၢန့ၣ်နီၤ အတခးနၢမူထီၣ်သးဒီးထံနၢမူနီတဘျီဘၣ်. အဃိသတးန့ၣ် အမါလဲၣ်လဲၣ်စွ့ၤန့ၣ် ဆိကမိၣ်ဝဲဒၣ်အဝၤတဂၤအံၤ ဆီတလဲထီၣ်သးရၤလဲၣ်, လီၤဆီဘၣ်အီၤဒိၣ်မးအဃိသတးဒီး တအဲၣ်နာ်အီၣ်ဝဲဒၣ်အဝၤဒိၣ်ဒိၣ်ဘၣ်န့ၣ်လီၤ. အဝၤစ့န့ၣ်ကိမျိုးဝင်းန့ၣ်နီၤ အသးနံၣ်အိၣ်ဒံးဝဲဒၣ်ထဲ 35 နံၣ်န့ၣ်လီၤ. အဝၤန့ၣ် မ့ၢ်ပိာ်ခွါတဂၤလၢဘၣ်ဒုဘၣ်ဒ့ဒီး မ့ၢ်ပိာ်ခွါတဂၤလၢ ညၣ်တဝါတသူဘၣ်ဒီး ဒိၣ်ပိာ်ခွါဂ့ၤစ့ၢ်ကီးန့ၣ်လီၤ. အဝဲသ့ၣ်ထီၣ်ပှၢ်အံၤန့ၣ် န့ၢ်ဝဲဒၣ်အဖိပိာ်ခွါခံဂၤန့ၣ်လီၤ. မ့မ့ၢ်လၢအဝၤဟီဒုန့ၣ် ကဲဝဲဒၣ်စ့န့ၣ်တဂၤလၢအမံၤအိၣ်နီၤ အမံၤဒိၣ်န့ၣ်လီၤ. ဘၣ်မနုၤဃိလဲၣ်, ညီနုၢ်အဝဲမ့ၢ်ဖီၣ်န့ၢ်ပှၤအမူး, မ့ၢ်လူၤန့ၢ်ပှၤတၢ်ဂ့ၢ်တၢ်ကျိၤန့ၣ် အါတက့ၢ်လၢအမၤနၢၤတၢ်အဃိသတးန့ၣ်နီၤ တၢ်ဟဲနုာ်အီၤဒီးဂ့ၤနီၤ အမံၤအီၤဒီးဒိၣ်န့ၣ်လီၤ. မ့မ့ၢ်လၢအမါလဲၣ်လဲၣ်စွ့ၤနာ်က့ၤသ့ၣ်န့ၣ် အကစၢ်တၢ်ဟဲနုာ်ဒီးအကစၢ်န့ၣ်လီၤ. နီၢ်လဲၣ်လဲၣ်စွ့ၤန့ၣ် လၢအမုၣ်ကနီၤခါလံၤလံၤလံန့ၣ် အဆါအီၣ်ဒၣ်န့ၣ်လီၤ. အခါအံၤနာ်က့ၤသ့ၣ်န့ၣ် လၢအဟံၣ်မဲာ်ညါန့ၣ် ဃုသးအံသၣ်အဆိကမိၣ် သိသ့ၣ်မနုၤသ့ၣ်တကးဒံးဘၣ်န့ၣ်နီၤ ပိာ်မုၣ်အတၢ်ဆဲးဃံဆဲးလၤသးသ့ၣ်တဖၣ် ဒီးဖိသၣ်တၢ်လိာ်ကွဲသ့ၣ်တဖၣ်န့ၣ်နီၤ ပှၤလၢကဘၣ်ကွၢ်ထွဲန့ၢ်အီၤ ဆိုင် န့ၣ် ဘၣ်ငါဝဲဒၣ်ဒီးပှၤခံဂၤန့ၣ်လီၤ. အ ဆိုင် တဖျၢၣ်အံၤန့ၣ် ဆါဘၣ်ညါန့ၣ်နီၤ အပျဲၢ်ခံဂၤမးန့ၣ် အိၣ်ဘှံးအိၣ်သါတချုးဘၣ်န့ၣ်လီၤ. တနံၤတနံၤန့ၣ် ဆါတၢ်န့ၢ်စ့သ့ၣ်တဖၣ်န့ၣ်နီၤ အမျးန့ၣ်အိၣ်လၢလွံၢ်ကလီၢ်ယဲၢ်ကလီၢ်ညါန့ၣ်လီၤ. ခီဖျိလၢအဝဲသ့ၣ်တၢ်ဖံးတၢ်မၤအစိးဒီးတဂၤဒီးတၢ်ဖံးတၢ်မၤအဃိသတးန့ၣ် အဖိလၢအဒိၣ်ကတၢၢ်တဂၤန့ၣ် ပာ်ဝဲဒၣ်ဒီးအဖံအဖုန့ၣ်လီၤ. မ့မ့ၢ်လၢအဝၤကိမျိုးဝင်းဟီဒုန့ၣ်နီၤ န့ၢ်ဒီးအီၤ ထီၣ်ပှၢ်ဒီးအီၤ 3 နံၣ်ဝံၤအလီၢ်ခံမး အမံၤဒိၣ်ထီၣ်လၢစ့န့ၣ်အတၢ်ဖံးတၢ်မၤအပူၤန့ၣ်လီၤ. တချုးလၢအမံၤအိၣ်ထီၣ်ဒံးဘၣ်ခါန့ၣ်နီၤ, အဝဲဘၣ်ပိာ်သန့ၤထီၣ်သးလၢအမါဒီး ဘၣ်အိၣ်ကဒုဝဲဒၣ်လၢအမါတၢ်ဖံးတၢ်မၤသ့ၣ်တဖၣ်အံၤအဖီလာ်န့ၣ်လီၤ. နီၢ်လၢလၢစွ့ၤန့ၣ်နီၤ, တမ့ၢ်ပှၤတဂၤလၢအကူၣ်ဘၣ်ကူၣ်သ့, ဒီးတမ့ၢ်ပှၤတဂၤလၢအန့ၢ်ဘှဲးအဖျိထီၣ်ဒီး မနုၤဒုမနုၤဒုသ့ၣ်တမ့ၢ်ဘၣ်. စးထီၣ်ဖဲအလီၤတဲာ်အတီၤ 10 ဝံၤဒီး အတစဲးထီၣ်လၢၤကၠိလၢၤဘၣ်ဒီး နုာ်လီၤမၤဝဲဒၣ်စံးဘှါယ့အတၢ်ဖံးတၢ်မၤန့ၣ်လီၤ. အဃိသတးန့ၣ်နီၤ, ဘၣ်ဃးလၢရူတ့တၢ်ဖံးတၢ်မၤသ့ၣ်တဖၣ်န့ၣ် အဝဲတနၢ်ပၢၢ်ဘၣ်. ဘၣ်ဃးဒီးအဝၤတၢ်ဖံးတၢ်မၤန့ၣ် အဝဲတမၤဃုာ်ဝဲဒၣ်ဒီး တကနၣ်ဃုာ်ဝဲဒၣ်နီတဘျီက့ၢ်ဘၣ်. တဂီၤညါအံၤ ဘၣ်မနုၤဃိလၢအဘၣ်သံကွၢ်ဘၣ်စးအဝၤလဲၣ်န့ၣ် တၢ်ဂ့ၢ်အိၣ်န့ၣ်လီၤ. ဖဲလၢအပူၤကွံာ်တနွံအဆၢကတီၢ်န့ၣ် နီၢ်လၢလၢစွ့ၤအသကိးမုၣ်တဂၤ တဲပၠးအီၤတၢ်ဂ့ၢ်တၢ်ကျိၤတၢ်ကစီၣ်တခါန့ၣ်လီၤ. နီၢ်လၢစွ့ၤ, နဃုထဲကျိၣ်စ့ နဃုထဲစံးဘှါယ့တဂ့ၤ. နဝၤန့ၣ် ကွၢ်အီၤက့ၤ, နဝၤန့ၣ် ပာ်သူၣ်ပာ်သးအီၤက့ၤ. ဘၣ်မနုၤဃိလဲၣ်နီၢ်ဧၢ, ယၤန့ၣ်ယၤ, ယဖံးယမၤတၢ်ယဃုကျိၣ်ဃုစ့နာ်က့ၤသ့ၣ်န့ၣ်, ယဝၤအတၢ်လိၣ်ဘၣ်သ့ၣ်တဖၣ်န့ၣ် ယမၤလၢပှဲၤန့ၢ်အီၤထီဘိလီၤ. အၢယၤဒီး, နမၤလၢပှဲၤန့ၢ်အီၤန့ၣ်ဒုး, မ့ၢ်ဒုးမ့ၢ်မး. တၢ်အံၤ ယကဘၣ်တဲပၠးနၤန့ၣ် ယအါနၢ်ဘၣ်နၤက့ၤ. တၢ်အံၤ တတဲဘၣ်အီၤဒီး တသ့က့ၢ်ဘၣ်. ဒ့မုၣ်လၢလၢစွ့ၤဧၢ, နဝၤဒီးယၤန့ၣ်ယၤ ပထံၣ်လိာ်သး ပတိၢ်နီၣ်လိာ်သးလၢတၢ်ချၢ ခံဘျီသၢဘျီညါအဃိသတးန့ၣ်, ယကဘၣ်တဲနၤတၢ်ဂ့ၢ်အဝဲန့ၣ်မး. တၢ်ဂ့ၢ်သ့ၣ်တဖၣ်အံၤန့ၣ် ယသ့ၣ်ညါယထံၣ်ဖးယံာ်လံ. ဘၣ်ဆၣ်သနာ်က့န့ၣ် မ့ၢ်ယကြၢးတဲဧါ တကြၢးတဲဧါန့ၣ်န့ၣ် ယဆိကမိၣ်ထံဒံးဖးယံာ်လံ. အိ, နီၢ်ဒိၣ်ဧၢ, နၤဒီးယၤတမ့ၢ်လၢပသ့ၣ်ညါလိာ်သးအခါအံၤဧါ, ပသ့ၣ်ညါလိာ်သးလၢယမုၣ်ကနီၤဆၢကတီၢ်ခါန့ၣ်လံဒီး, အဃိသတးန့ၣ် တၢ်တဲအိၣ်န့ၣ်တဲဟီ, လၢအံၤယဘၣ်သးသ့ၣ်ညါ ယဘၣ်သးနၢ်ဟူလံ. အၢယၤဒီး, နမ့ၢ်အဲၣ်ဒိးသ့ၣ်ညါတဘၢဘၢန့ၣ်ဟီဒုန့ၣ် နီၢ်ဒိၣ်ကဘၣ်တဲလီၤယၤဒီး, ဘၣ်ဆၣ်သနာ်က့ နီၢ်ဒိၣ်အဲၣ်ဒိးတဲနၤလၢ တဘၣ်လိၣ်ဆိကမိၣ်ယၤတမံၤတမံၤတဂ့ၤနီၤ. အဝဲန့ၣ်နီၢ်ဒိၣ်ဃ့ဝံသးစူၤပာ်စၢၤနၤလီၤ. ဒ်သိးဒီးနဟံၣ်ဖိဃီဖိ သုတဟးဂီၤတဂ့ၤန့ၣ်, လၢတၢ်သူၣ်အိၣ်သးအိၣ်လၢစေတနာန့ၣ် ယကဘၣ်တဲပၠးနၤဒၣ်လီၤနီၤ. ဖဲတၢ်ဆၢကတီၢ်အိၣ်ဒံး ဖဲချုးဆၢချုးကတီၢ်ဒံးခါန့ၣ်မး. မ့ၢ်ဘၣ်တဲန့ၣ် ယထံၣ်ဝဲဒၣ် နဝၤကိးမျိုးဝင်းဒီးပိာ်မုၣ်ဃၣ်ဃၢၤတဂၤ ဟးထီၣ်ဟးလီၤဟးတွဲလိာ်သးန့ၣ် ခံဘျီသၢဘျီလံယထံၣ်န့ၣ်. တၢ်လၢယၤဟီဒုန့ၣ် ယကဲဝဲဒၣ်ဟီၣ်ခိၣ်ပွဲစား, ပှၤဆါဟီၣ်ခိၣ်ပွဲစားသ့ၣ်တဖၣ်အဃိသတးန့ၣ် ယဘၣ်ဟးတကုာ်လီၤမး. ဘၣ်ဃးလၢဟီၣ်ခိၣ်ဟီၣ်ဖ့ ကပ့ၤဟီၣ်ခိၣ်သ့ၣ်အဂ့ၢ်န့ၣ် ယဘၣ်လဲၤလၢဝ့ၢ်ပူၤ ဘၣ်လဲၤတၢၣ်ပီၣ်တၢၣ်ပီတၢ်တလီၢ်လီၢ်လီၤအဃိသတးန့ၣ် ယထံၣ်ဝဲဒၣ်နဝၤကိးမျိုးဝင်းဒီးပိာ်မုၣ် ဘၣ်ဒီးအညါကဘီၣ်မ့ၢ်နၤဒံး. ဒ့မုၣ်လၢလၢစွ့ၤဧၢ, နီၢ်ဒိၣ်ဆိကမိၣ်ဒုး မ့မ့ၢ်လၢနဝၤကိးမျိုးဝင်းဟီဒုန့ၣ် တမ့ၢ်လၢကထံၣ်ယၤဘၣ်. အဝဲသ့ၣ်ခံဂၤန့ၣ် ပှဲၤဒီးတၢ်သူၣ်ခုသးခုဘျီဒုန့ၣ် ကွၢ်တၢ်တဖျါလၢၤဘၣ်ပၠးလဲၣ်. ဘၣ်ကိးဘျီဘျီယမ့ၢ်ထံၣ်န့ၣ် ပိာ်မုၣ်တဂၤန့ၣ် ဖိးဃုထီၣ်ပၠးဝဲဒၣ် နဝၤကိးမျိုးဝင်းအယီၢ်ဒ့လီၤ. ယဆိကမိၣ်န့ၣ် တမ့ၢ်တံၤသကိးသ့ၣ်မနုၤသ့ၣ်အပတီၢ်လၢၤဘၣ်. ဘၣ်မနုၤဃိလဲၣ်န့ၣ် အဝဲသ့ၣ်ခံဂၤန့ၣ်ယါ ဖိးဃုထီၣ်လိာ်သးယီၢ်ဒ့သ့ၣ်ဧါ, ဘျီဒုန့ၣ် မ့ၢ်အဲၣ်ဂၢ်လိာ်သး ဖီၣ်ဝဲဒၣ်အဘီပာ်ဖိဧါ. ဟါ, မ့ၢ်အနီၢ်ကီၢ်က့ၤဧါ နီၢ်ဒိၣ်ဧၢ, ယဝၤန့ၣ် တမ့ၢ်ပိာ်ခွါဒ်န့ၣ်ဘၣ်. အိ, ဘီသိၣ်အ့ၣ်လံဒီး နသံကွၢ်ဒံးလၢမ့ၢ်အပူၤဆ့ကီးဖိလီၤဧါ. တၢ်လၢဘီသိၣ်အ့ၣ်လံဘျီဒုန့ၣ် အပူၤဒုဖးလဲၢ်လီၤသုဒ့မုၣ်ဧၢ. နမ့ၢ်တနာ်ဘၣ်ဟီဒုန့ၣ် နီၢ်ဒိၣ်ကဒိတၢ်ဂီၤဘျီဒုန့ၣ် ကဆၢဒုးကွၢ်နၤဒၣ်ဝဲ. အဝဲသ့ၣ်ခံဂၤဟးလိာ်ကွဲအလီၢ်, အဝဲသ့ၣ်ခံဂၤလဲၤသ့က့ၤသ့အလီၢ်သ့ၣ်တဖၣ်န့ၣ်န့ၣ် နီၢ်ဒိၣ်အခီၣ်လီၢ်လဲၤလဲၤလီၤမး. တနံၤမ့တမ့ၢ်တနံၤန့ၣ် ယကတိၢ်နီၣ်ဒၣ်ဟီ ဒီးနဝၤဒီးပိာ်မုၣ်ဖိတဂၤန့ၣ်, ဆၢကတီၢ်ဖဲလၢယမ့ၢ်တိၢ်နီၣ်ဒီးလၢအသီတဘျီဒု, ယကဒိးနီၣ်ပာ်တၢ်ဂီၤမုၢ်မုၢ်နီၢ်နီၢ်ဘျီဒုန့ၣ်, ယကဒုးနဲၣ်နၤဒၣ်ဝဲ. နီၢ်လဲၣ်လဲၣ်စွ့ၤတဂၤ လၢအသးပူၤန့ၣ် မၤသးဒ်လဲၣ်မးန့ၣ် တဲပၠးတဘၣ်လၢၤဘၣ်. နီၢ်လဲၣ်လဲၣ်စွ့ၤ, မ့မ့ၢ်ကိၣ်ဒုနီၤအီၣ်လိာ်သးကဲ, မ့မ့ၢ်ဝၤဒုနီၤအီၣ်လိာ်သးတကဲဘၣ်. ယကဲထီၣ်မုၣ်ကမဲဒီးဖိခံဂၤတကဲဘၣ်. ဘျီဒုန့ၣ် ပှၤကကိးယဖိသ့ၣ်လၢပၢ်တအိၣ်ဘၣ် ပၢ်တအိၣ်ဘၣ်န့ၣ် ယတူၢ်လိာ်တသ့နီတစဲးဘၣ်. ပိာ်ခွါကးတဘၢၣ်ဘှ့ၣ်ညါဧါ, မ့ၢ်ကလဲၣ်ဃီလဲၣ်, ပိာ်မုၣ်ဒ်အံၤသ့ၣ် အဲၣ်ဒိးဘၢခူသူၣ်အီၣ်ပှၤဝၤ, အဲၣ်ဒိးအီၣ်ခူသူၣ်ပှၤဝၤန့ၣ်, တၢ်အံၤ ဖးလီၤဒိဒီးပိာ်ခွါညါ, ပိာ်မုၣ်လၢအလီၤဒိဒီးပိာ်ခွါမုၣ်တၢ်အံၤ နီၢ်လဲၣ်လဲၣ်စွ့ၤတဂၤ ဆိကမိၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး အသွံၣ်အထံသ့ၣ်တဖၣ်န့ၣ် ဟဲကလၤထီၣ်ဝဲဒၣ်န့ၣ်လီၤ. တၢ်သူၣ်ဒိၣ်သးဖျိးသ့ၣ်တဖၣ်န့ၣ် ထီၣ်ဝဲဒၣ်လၢအခိၣ်ဒိသၣ်လိၤလံ. တၢ်တနံၤန့ၣ် နီၢ်လဲၣ်လဲၣ်စွ့ၤတဂၤ ဆါတၢ်နာ်က့ၤသ့ၣ်န့ၣ် ဆါတၢ်တမုာ်အါလၢၤဘၣ်. ဒ်ဆိကမိၣ်ထီၣ် ဒ်သးပှံၢ်ထီၣ်ဒၣ်န့ၣ်လီၤ. တၢ်တနံၤန့ၣ် ခီဖျိလၢအဝၤအဃိသတးန့ၣ် နီၢ်လဲၣ်လဲၣ်စွ့ၤတဂၤ သူၣ်အ့န့သးအ့န့ဒီး အ့န့ဝဲဒၣ်အပျဲၢ်လၢဆါတၢ်လၢအစဲၣ်ပူၤခံဂၤန့ၣ်န့ၣ်လီၤ. နီၢ်လဲၣ်လဲၣ်စွ့ၤအဖိအဆံးကတၢၢ်တဂၤန့ၣ် လဲၤပာ်ဝဲဒၣ်လၢအဖံအဖုအိၣ်ဒီး လဲၤဝဲဒၣ်လၢနီၢ်ဒိၣ်အအိၣ်ဟီၣ်ခိၣ်ပှဲၤစါအအိၣ်န့ၣ်လီၤ. နီၢ်လဲၣ်လဲၣ်စွ့ၤတဂၤ အသးဒီးအကစၢ်န့ၣ် တကဲဘုးလိာ်သးလၢၤဘၣ်. အဝဲအဲၣ်ဒိးလဲၤတုၤလၢနီၢ်နီၢ်ဒိၣ်အိၣ်ချ့ချ့န့ၣ်လီၤ. အလဲၤလၢကျဲခါန့ၣ် ကါတခိၣ်ဟဲနုာ်လီၤန့ၣ် ဘိကဘျၢၣ်ဘၣ်လိာ်သးညါ, ခီဖျိလၢအသးပူၤန့ၣ် ကိၣ်လိာ်ကိၣ်လွါထဲလဲၣ်ညါလဲၣ်န့ၣ်နီၤ, ပိာ်ခွါဖိလၢအဟဲနီၣ်ကါတဂၤန့ၣ် ခီဖျိလၢအဝဲကဲပိာ်မုၣ်အဃိသတးန့ၣ် ပိာ်ခွါဖိတဂၤန့ၣ် တဆိၣ်အီၤဘၣ်ဒီး ဘၣ်ဆၣ်သနာ်က့န့ၣ် ကွၢ်ဟ့ကွၢ်လၤအီၤန့ၣ်လီၤ. ဘၣ်မနုၤဃိလဲၣ်န့ၣ် နီၢ်လဲၣ်လဲၣ်စွ့ၤန့ၣ် အနီၣ်ကါန့ၣ် အနုာ်လီၤတၢ်န့ၣ် ကမၣ်တမ့ၢ်ဧါ. တုၤလၢနီၢ်လဲၣ်လဲၣ်စွ့ၤလဲၤတုၤဝဲဒၣ်လၢ ကျဲအနီၣ်ဂံၢ် 62 ဘျီဒုန့ၣ် ထံၣ်ဝဲဒၣ်နီၢ်နီၢ်ဒိၣ် အိၣ်ဝဲဒၣ်လၢထံချီဆၢစဲၣ်မဲာ်ညါဒီး အိၣ်ခိးဝဲဒၣ်အီၤန့ၣ်လီၤ. ဒ့မုၣ်, ဟဲလၢအံၤသု, နကအီတၢ်ချံထံမ့ၢ်လၢ်ပာ်ထံလဲၣ်. အိ, နီၢ်ဒိၣ်ဧၢ, ယတဘၣ်သးအီလၢ်ပာ်ထံသ့ၣ်လၢၤဘၣ်. လဲၤဆှၢန့ၢ်ယၤလၢ hotel တဖျၢၣ်န့ၣ်အမဲာ်ညါအီၤ. ယအဲၣ်ဒိးထံၣ်လိာ်သးဒီးထွံၣ်မုၣ်လၢအဲၣ်ဘၢလိာ်သးဒီးယဝၤလံ. ယအဲၣ်ဒိးသိၣ်အီၤသီအီၤလံ. လၢနီၢ်လဲၣ်လဲၣ်စွ့ၤအသးပူၤန့ၣ်နီၤ အဆိကမိၣ်ပာ်စၢၤဝဲဒၣ်လၢ သးမ့ၢ်ထံၣ်လိာ်သးဒီးပိာ်မုၣ်ဝဲန့ၣ်ဒုး သးကယူၤထုးအခိၣ်သၣ်ဂံၢ်ဆူၣ်ဘျီဒုး သးကဒဲးအမဲာ်လၢအါယၤပါယၤတထံၣ်ဧါနီၤ. လၢအသးပူၤန့ၣ် အဆိကမိၣ်ပာ်ဝဲဒၣ်ဒ်န့ၣ်န့ၣ်လီၤ. အလဲၤတဘၣ်ဘၣ်, မ့ၢ်ကဲထီၣ်သးတုၤလၢတၢ်အ့ၣ်လိာ်ဆိးက့ မ့ၢ်ဘၣ်မၤဒၢၣ်လိာ်သးတဂၤဒီးတဂၤန့ၣ် မ့မ့ၢ်ဒီးနံၣ်ဟီဒ်န့ၣ် အဆင်တပြေဘၣ်အဃိသတးဒီး နီၢ်လဲၣ်လဲၣ်စွ့ၤန့ၣ်နီၤ ကူထီၣ်ဝဲဒၣ်ဒီး jeans skirt ဖိဒီး လၢအကိာ်ပူၤန့ၣ် ကူထီၣ်ဃာ်ဝဲဒၣ်ဒီးဖျီၣ်ခံဖုခီၣ်တကထြၢဒီး အဆ့ကၤဟီဒ်န့ၣ် သိးဃာ်ဝဲဒၣ် T-shirt စုဖုၣ်ဖိန့ၣ်လီၤ. ဒ်သိးဒီး မ့ၢ်ဘၣ်မၤဒၢၣ်လိာ်သး မ့ၢ်ဘၣ်ထိလိာ်သးန့ၣ် ကအါယၤအဂီၢ်န့ၣ်လီၤနီၤ. ဖဲန့ၣ်နီၤ ပှဲၤစါ ဟီၣ်ခိၣ်ပှဲၤစါနီၢ်နီၢ်ဒိၣ်န့ၣ် နီၢ်စဲးကဲးဒီး မ့မ့ၢ်လၢနီၢ်လဲၣ်လဲၣ်စွ့ၤဟီဒ်န့ၣ် ဒိးထီၣ်ပၠးဝဲဒၣ်အခံန့ၣ်လီၤ. တယံာ်တမီၢ်ဘၣ်အတီၢ်ပူၤန့ၣ် လဲၤတုၤဝဲဒၣ်လၢ ဘံနၣ် hotel အမဲာ်ညါန့ၣ်လီၤ. ပှၤလၢအိၣ်ခိးကွၢ်န့ၢ်အဝဲသ့ၣ်တၢ်တဂၤန့ၣ် ဟဲဟးထီၣ်ဝဲဒၣ်လၢ ဘံနၣ်အ hotel ပူၤဒီး ဟဲစံၣ်ဃီၤဝဲဒၣ်လၢ နီၢ်နီၢ်ဒိၣ်အိၣ်ဒီးလဲၣ်လဲၣ်စွ့ၤအိၣ်န့ၣ်လီၤ. ဘျီဒုန့ၣ် တဲပၠးဘၣ်ဝဲဒၣ်နီၢ်ဒိၣ်ဒီးလဲၣ်လဲၣ်စွ့ၤန့ၣ်လီၤ. ယထံၣ်ဖဲမုၢ်ကၢၤအလဲၤနုာ်လီၤဒုး အယံာ်ကအိၣ်တနၣ်ရံၣ်လံ. ဘၣ်ဆၣ်သနာ်က့ တုၤအခါအံၤန့ၣ် တဟဲက့ၤဟးထီၣ်ဒံးဘၣ်. ယဆိကမိၣ်ဒုး လၢ hotel အခန်းပူၤဒီး အဲဖိချံချံဖိဒုး အသ့ၣ်ဝဲခံဂၤဒုး အဆင်ပြေလံဧါသု. ပှၤသးစၢ်လၢအိၣ်ခိးကွၢ်တၢ်တဂၤန့ၣ် အတသ့ၣ်ညါဝဲဒၣ်နီၢ်လဲၣ်လဲၣ်စွ့ၤဘၣ်. အသ့ၣ်ညါလိာ်သးဒီး ဟီၣ်ခိၣ်ပှဲၤစါနီၢ်ဒိၣ်န့ၣ်လီၤ. နီၢ်ဒိၣ်ဒီးနီၢ်လဲၣ်လဲၣ်စွ့ၤန့ၣ် ဟ့ၣ်ဝဲဒၣ် ပှၤမၤတၢ်မၤဖိလၢ hotel တဂၤအံၤအကိာ်ပှ့ၤဒီး မၢခိးကွၢ်ဝဲဒၣ် နီၢ်လဲၣ်လဲၣ်စွ့ၤအဝၤတၢ်အိၣ်သးတၢ်လဲၤထီၣ်က့ၤလီၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤမၤတၢ်ဖိလၢ hotel တဂၤအံၤန့ၣ် တသ့ၣ်ညါနီၢ်လဲၣ်လဲၣ်စွ့ၤဘၣ်, သ့ၣ်ညါဝဲဒၣ်ပှဲၤစါမုၣ်တဂၤန့ၣ်န့ၣ်လီၤ. အဃိသတးန့ၣ် အဝဲတသ့ၣ်ညါဝဲဒၣ်လၢနီၢ်လဲၣ်လဲၣ်စွ့ၤအဝၤဘၣ်အဃိသတးဒီး အဝဲတဲလိာ်ကွဲဝဲဒၣ် ပှဲၤစါမုၣ်နီၢ်ဒိၣ်န့ၣ်လီၤ. လၢ အခါအံၤဒုးလၢ aircon လၢ တၢ်ချံချံဖိအကိာ်ပူၤဒုး အသ့ၣ်ဝဲခံဂၤဒုး အဆင်ပြေ အေးဆေးလံဧါသုန့ၣ်နီၤ အဝဲတဲလိာ်ကွဲဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ အတၢ်ကတိၤတဲလိာ်ကွဲတဖျၢၣ်အံၤန့ၣ် မ့မ့ၢ်လၢနီၢ်လဲၣ်လဲၣ်စွ့ၤအဂီၢ်ဟီဒုန့ၣ်နီၤ လီၤဂာ်ဒ်သိးဒီး ထံချီကလၤထီၣ်မ့ၣ်အူကဲၤထီၣ်လၢအသးကံၢ်အဒွဲပူၤန့ၣ်လီၤ. နီၢ်လၢလဲဆွ့ ပၢၤအသးတန့ၢ်လၢၤဘၣ်ဒီး ဒ်သိးဒီးကလဲၤနုာ်လီၤလၢ hotel အဂီၢ်န့ၣ် ကရီကဒးစံၣ်လီၤဝဲဒၣ်လၢ ဆိုင်ကယ် အလိၤန့ၣ်လီၤ. မ့မ့ၢ်လၢဟီၣ်ခိၣ်ပွဲစားနီၢ်ဒိၣ်ဟီဒုန့ၣ် ကရီကဒးဖ့ၣ်ထုးဝဲဒၣ်လၢလဲဆွ့အစုဒီး ဟ့ၣ်ဟ့ၣ်ဟ့ၣ်, အဲ ဒ့မုၣ်ဧၢ, တဘၣ်မၤကၢ်န့ၣ်ဘၣ်, မၤကၢ်ကၢ်န့ၣ်တဂ့ၤဘၣ် ယတဲနၤ. ခဲကီးန့ၣ် ကလွဲလီၤသးကတပျၢ်ဘၣ်ဖုးခဲလၢာ်ခဲဆ့ဒီး နီၢ်လၢလဲဆွ့န့ၣ် အဲၣ်ဒိးလဲၤဝၢ်လီၤလၢ hotel ပူၤဘျီဒုန့ၣ် အဲၣ်ဒိးလဲၤဖီၣ်ဝဲဒၣ်, လဲၤဖီၣ်ချုးဝဲဒၣ်လၢအကစၢ်မဲာ်န့ၣ်လီၤ. မ့မ့ၢ်လၢနီၢ်နီၢ်ဒိၣ်ဟီဒုန့ၣ် တတူၢ်လိာ်ဝဲဘၣ်. ဘၣ်မနုၤဃိလဲၣ်န့ၣ် နီၢ်ဒိၣ်န့ၣ် တဲပၠးက့ၤဝဲဒၣ်လၢလဲဆွ့လၢ နမ့ၢ်မၤဖုးတၢခံသၢဒီးဒူဒီးဟ့ဒီးဆူၣ်ဒီးကဟူးဝးဒီးထံဃီန့ၣ် ခဲကီးဒီး ပှၤမၤတၢ်မၤဖိလၢ hotel ပူၤတဂၤဂၤ မ့ၢ်လဲၤဒုးသ့ၣ်ညါအဝဲသ့ၣ်န့ၣ် အဝဲသ့ၣ်စံၣ်ခူသူၣ်ထီၣ်က့ၤလၢ hotel အလီၢ်ခံတကပၤသ့. နီၢ်ဒိၣ်န့ၣ် စ့ပၠးဝဲဒၣ်လၢလဲဆွ့န့ၣ်လီၤ. အဃိသတးန့ၣ် နီၢ်လၢလဲဆွ့ဒီးနီၢ်ဒိၣ်ခံဂၤအံၤန့ၣ် အိၣ်ခူသူၣ်ဝဲဒၣ်လၢ hotel အကပၤသ့ၣ်ထူၣ်တထူၣ်အခီၣ်ထံးဒီး ခိးကွၢ်ဝဲဒၣ်အဝၤဒီးပိာ်မုၣ်တဂၤန့ၣ် ကဟးက့ၤထီၣ်စ့လဲၣ်န့ၣ်လီၤ. တၢ်ဆၢကတီၢ်တဘျီညါအံၤန့ၣ် လၢအဂီၢ်န့ၣ် လီၤဂာ်ဒ်သိးဒီး မ့ၢ်တၢ်ဆၢကတီၢ်လၢအယံာ်ကတၢၢ်ဒီး အသးသ့ၣ်တဖၣ်ဘၣ်လီၤဘှံးဒိၣ်ကတၢၢ်န့ၣ်လီၤ. ကယံာ်ထီၣ်ဝဲဒၣ်အမံးနံး 20 သ့ၣ်တဖၣ်ပၣ်န့ၣ် လၢ hotel ပူၤန့ၣ် ပှၤစုံတွဲတတွဲဟဲဟးထီၣ်ဝဲဒၣ်န့ၣ်လီၤ. ပှၤစုံတွဲပှၤဒီတၢ်အဲၣ်တီတတွဲအံၤန့ၣ် ဒိးဝဲဒၣ်ဒီးမဲာ်ဒိးခုၣ်ကိးဂၤဒဲးန့ၣ်လီၤ. ပှၤစုံတွဲပှၤဒီတၢ်အဲၣ်တီတတွဲအံၤန့ၣ် မ့ၢ်ဝဲဒၣ်နီၢ်လၢလဲဆွ့အိၣ်ခိးဝဲဒၣ်အတွဲတတွဲန့ၣ်လီၤ. ပှၤတွဲတတွဲအံၤန့ၣ် မ့ၢ်ဝဲဒၣ် နီၢ်လၢလဲဆွ့အဝၤကိးမျိုးဝင်းဒီး ပိာ်မုၣ်တဂၤလၢအဝၤအဲၣ်ဘၢအီၤန့ၣ်လီၤ. နီၢ်လၢလဲဆွ့န့ၣ် ကွၢ်ထံကွၢ်ဆးဝဲဒၣ်ပိာ်မုၣ်တဂၤအံၤန့ၣ် နီၢ်လၢလဲဆွ့သ့ၣ်ညါဝဲဒၣ်ဂ့ၤဂ့ၤန့ၣ်လီၤ. ဘၣ်မနုၤဃိလဲၣ်န့ၣ် လၢအပူၤကွံာ် 6 လါခါန့ၣ် ပိာ်မုၣ်တဂၤအံၤန့ၣ် ဟဲအးဝဲဒၣ်တၢ်မူးလၢနီၢ်လၢလဲဆွ့အဝၤကိးမျိုးဝင်းအအိၣ်န့ၣ်လီၤ. တၢ်ပိာ်မုၣ်တဂၤအံၤန့ၣ် အဝၤန့ၣ်နီၣ်ဝဲဒၣ်ကါဖးဒိၣ် ကါခီၣ်ပၣ် 12 ပၣ်ကါဖးဒိၣ်သ့ၣ်တဖၣ်န့ၣ်န့ၣ်လီၤ. ပိာ်မုၣ်ဖိတဂၤအံၤန့ၣ် အခံခိၣ်အသးနါပှၢ်သ့ၣ်အယီၢ်ဒ့သ့ၣ်န့ၣ် လီၤဂာ်ဒ်သိးဒီး model မုၣ်ဖိတဂၤန့ၣ်လီၤ. ဒီးမ့ၢ်ပိာ်မုၣ်ဖိလၢဒိၣ်တၢ်ဂ့ၤဒိၣ်မး ပိာ်မုၣ်ဖိတဂၤအံၤန့ၣ် ကဘၣ်မ့ၢ်ကလုာ်ဒူၣ်တဒူၣ်အကျါန့ၣ်လီၤ. ပိာ်မုၣ်ဖိတဂၤအံၤန့ၣ် လၢအပူၤကွံာ် 6 လါခါန့ၣ် အဝၤန့ၣ်နီၣ်ဝဲဒၣ်ကါဖးဒိၣ်န့ၣ်လီၤ. အဝၤန့ၣ် နီၣ်ကါလၢကစၢၢ်ကလိကျါဆၢကတီၢ်န့ၣ် လၢတဖျးမဲာ်တီၢ်ပူၤန့ၣ် ဘျၢၣ်သံဘၣ်ဝဲဒၣ်ပှၤနီၣ်ဆိုင်ကယ်ဖိခံဂၤအဃိသတးဒီး ကဘၣ်လီၤလၢထောင်ပူၤန့ၣ်လီၤ. အဃိသတးန့ၣ် ဒ်သိးဒီးအဝၤကပူၤဖျဲးထီၣ်လၢ အမူးသ့ၣ်တဖၣ်အံၤဒီးအမူးဒ်သိးဒီးကကိၢ်ညၣ်အဂီၢ်န့ၣ် ပိာ်မုၣ်ဖိတဂၤအံၤန့ၣ် ဟဲဃ့ဝဲဒၣ်တၢ်မၤစၢၤဒီး ဟဲအးဝဲဒၣ်တၢ်မူးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢ စ့န့ၣ်ကိးမျိုးဝင်းအအိၣ်န့ၣ်လီၤ. ပိာ်မုၣ်လၢအဲၣ်ဘၢလိာ်သးဒီးအဝၤတဂၤအံၤန့ၣ် အမံၤမ့ၢ်ဝဲဒၣ်လၢ နီၢ်လၢလဲဝင်းန့ၣ်လီၤ. ဆၢကတီၢ်ဖဲလၢလၢလဲဝင်းဟဲအးဝဲဒၣ်အမူးခါန့ၣ်လံ နီၢ်လၢလဲဆွ့န့ၣ် ကွၢ်ဝဲဒၣ် နီၢ်လၢလဲဝင်းအမဲာ်ချံတၢ်ကွၢ်အဝၤသ့ၣ်တဖၣ်အံၤန့ၣ် တဘၣ်သူၣ်ဘၣ်သးအီၤဒိၣ်ဒိၣ်ဘၣ်. ဘၣ်ဆၣ်သနာ်က့ ပာ်ဝဲဒၣ်လၢအသးပူၤအီၤ ပှၤဟဲအးအမူးဒီးတၢ်ဖံးတၢ်မၤအဂ့ၢ်လီၤမုၢ်ဒီး တပာ်ဝဲဒၣ်လၢၤနီတမံၤလၢၤဘၣ်နီၤ. အခါအံၤဟီဒုန့ၣ် ဒ်သိးဒီးအဝဲဆိကမိၣ်ဝဲဒၣ်န့ၣ် ဒ်သိးဒီးကွၢ်ဝဲဒၣ် ပိာ်မုၣ်တဂၤအမဲာ်ချံတၢ်ကွၢ်ယဝၤန့ၣ် တမျိုးက့လဲၣ်န့ၣ်နီၤ. အခါအံၤန့ၣ် အတၢ်ဆိကမိၣ်သ့ၣ်တဖၣ်န့ၣ် ဘၣ်ညါန့ၣ် တလိၣ်တဲအလီၢ်မးတအိၣ်လၢၤဘၣ်. ဘၣ်မနုၤဃိလဲၣ်န့ၣ် အခါအံၤထံၣ်ဝဲဒီးအမဲာ်ချံပှဲၤမဲာ်လီၤတမ့ၢ်ဧါ. ကွၢ်ပၠးဝဲတထံၣ်အီၤ လၢပှၤဝၤကပၤန့ၣ် ဘျးထီၣ်ပၠးအစုဒီးပှၤဝၤအစု, နကွၢ်န့ၢ်အီၤ, ဆဲးပိာ်သန့ၤထီၣ်ပၠးသးဒီး ဆဲးကၢ်အံကၢ်အဲၣ်လိာ်သးညါန့ၣ်, တုၤလၢအဝဲတိၢ်နီၣ်သပှၢ်ကတၢၢ်ဘျီဒုန့ၣ် နီၢ်လၢလဲဆွ့တဂၤ မ့ၢ်အကဘၣ်မၤဘၣ်မနုၤဒ်လဲၣ်, အခီၣ်လ့ခိၣ်အီၤဒီးတနီၤထီၣ်, အစုအီၤဒီးတနီၤ, အသးအီၤဒီးတနီၤထီၣ်န့ၣ်လီၤ. ဒ်သိးဒီးအဆိကမိၣ်ပာ်ဝဲဒၣ်လၢ ကဝၢ်လီၤတွံၢ်ထုးဝၤခိၣ်သၣ်ဟံးဆူၣ်ဧါ, မ့ၢ်ကဒဲပှၤမဲာ်ဧါ, တၢ်သ့ၣ်တဖၣ်န့ၣ် တကဲထီၣ်နီတမံၤလၢၤဘၣ်. ကဲထီၣ်က့ၤဟီဒုန့ၣ်, အံၤအံၤ, ယဝၤ, ယဝၤကိးမျိုးဝင်းတဂၤ, အမၤယၤဒ်အံၤ အသးဖးတိာ်ညါလဲၣ်. တၢ်ဆိကမိၣ်ဝဲန့ၣ် ဟဲကဲထီၣ်အသးဒီး မဲာ်ထံသ့ၣ်တဖၣ်ဟဲထီၣ်တအၢၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အတၢ်ပာ်သးအိၣ်ဝဲတခါလၢ ပှၤလၢဟဲမၤဟးဂီၤယဟံၣ်ဖိဃီဖိအံၤဒုး ယတပျဲအပူၤဘၣ်. ယပျဲအပူၤတကဲဘၣ်. တဘျီညါအံၤန့ၣ် နီၢ်လဲၣ်လဲၣ်စွ့ၤဒီး ကိးမၠိဝ့ဒီးပိာ်မုၣ်ဖိလၢအဝၤကပၤအံၤန့ၣ် တိၢ်နီၣ်လိာ်သးမဲာ်သကိးကိးမဲာ်လံ. ဖဲဖဲန့ၣ် အဝၤကိးမၠိဝ့ထံၣ်ထီၣ်အမါမဲာ်တထံၣ်ဃီန့ၣ်နီၤ, အမဲာ်နါသ့ၣ်တဖၣ်န့ၣ် တဂ့ၤလၢၤဘၣ်ဒီး ဟးဂီၤဝဲဒၣ်တထံၣ်ဃီန့ၣ်လီၤ. ဖဲန့ၣ်နီၤ အဝဲကတဲတၢ်တထီၣ်နီတဖျၢၣ်လၢၤဘၣ်. မ့မ့ၢ်လၢနီၢ်လဲၣ်လဲၣ်စွ့ၤဟီဒုန့ၣ် တီၢ်ဝဲဒၣ်အဝၤတခီခီ ဟီၣ်တခီခီ တဲတခီခီန့ၣ်လီၤ. လၢအဝၤကပၤ ပိာ်မုၣ်ဖိလၢ်လၢ်ဝ့တဂၤအံၤနာ်က့ၤသ့ၣ်န့ၣ်နီၤ, နီၢ်လဲၣ်လဲၣ်စွ့ၤဆိၣ်ဝဲတထံၣ်န့ၣ် ဆိၣ်လၢကျၢၤသူၣ်ကျၢၤသးလၢတၢ်ဆိၣ်အမျိုးလၢာ်န့ၣ်လီၤ. လၢန့ၣ်တဂၤဟီဒုန့ၣ်နီၤ, တၢ်မဲာ်ဆှးတအိၣ်ဝဲ မ့ၢ်ဧါနီၤ, ဟးဂုာ်န့ၢ်ပှၤဝၤလံတကံၢ်ဒု တၢ်မဲာ်ဆှးကအိၣ်ဧါ. နဆိၣ်အီၤဘျီဒု တၢ်ဆိၣ်က့ၤဝဲအီၤန့ၣ်နီၤ, နီၢ်လဲၣ်လဲၣ်စွ့ၤန့ၣ် ဆိၣ်အီၤ, ပိာ်မုၣ်လၢအဲၣ်ဘၢလိာ်သးဒီးအဝၤတဂၤန့ၣ် နာ်က့ၤသ့ၣ်န့ၣ် ဆိၣ်က့ၤနီၢ်လဲၣ်လဲၣ်စွ့ၤဒီးဃါက့ၤ နီၢ်လဲၣ်လဲၣ်စွ့ၤန့ၣ်လီၤ. လၢခံကတၢၢ်ဘျီဒုန့ၣ် ဒ်သိးဒီးနီၢ်လဲၣ်လဲၣ်စွ့ၤဆိကမိၣ်ပာ်စၢၤဝဲဒၣ်အသိးန့ၣ် ကဲထီၣ်န့ၢ်အီၤန့ၣ်လီၤ. အဝဲသ့ၣ်ပိာ်မုၣ်ခံဂၤန့ၣ်နီၤ, ထိလိာ်သးဒဲးလိာ်သးမဲာ် တွံၢ်လိာ်သးခိၣ်သၣ်ဂံၢ်ဆူၣ်ဒီးလီၤရံးဝဲဒၣ်လၢ ဟီၣ်ခိၣ်လိၤန့ၣ်လီၤ. တုၤလၢတၢ်ကဲထီၣ်သးဒိၣ်ဒိၣ်မုၢ်မုၢ်ဒ်န့ၣ်ဘျီဒုန့ၣ်, ပှၤမၤတၢ်ဖိလၢ hotel ပူၤသ့ၣ်တဖၣ် ဟဲဖံးထုးက့ၤအဝဲသ့ၣ်ဒီး မၢအဝဲသ့ၣ်က့ၤန့ၣ်လီၤ. ကိးမၠိဝ့တဂၤ ဘၣ်ဟးက့ၤပျးဝဲဒၣ်အမါနီၢ်လဲၣ်လဲၣ်စွ့ၤခံလၢအဟံၣ်န့ၣ်လီၤ. တုၤလၢဟံၣ်ဘျီဒုန့ၣ် ဒီမိၢ်ဝၤခံဂၤအ့ၣ်လိာ်သးလၢဒိၣ်ဒိၣ်မုၢ်မုၢ်ဒီး တုၤဒၣ်လဲာ်လၢကလီၤမုၢ်ကလီၤဖးဒီး ကမၤဖၠၣ်စးန့ၣ်လီၤ. တယံာ်တမီၢ်ဘၣ်အတီၢ်ပူၤန့ၣ် မိၢ်ပၢ်ခံခီယၢ်ဘးလၢာ်န့ၣ် ဟဲတုၤဝဲဒၣ်ဒီး အ့န့ဝဲဒၣ် ကိးမၠိဝ့လၢအတၢ်အဲၣ်ဘၢအမါအံၤန့ၣ်လီၤ. လၢခံဘျီဒုန့ၣ်နီၤ, တဲဝဲဒၣ်ကိးမၠိဝ့လၢ နကဘၣ်ထိလဲၤမး, လၢခံန့ၣ် နတမၤနီတဘျီလၢၤဘၣ်, နကဘၣ်အၢၣ်လီၤအီလီၤသးလၢ မိၢ်ပၢ်ခံခီယၢ်ဘးလၢာ်အမဲာ်ညါဒီး ကိးမၠိဝ့န့ၣ် အၢၣ်လီၤအီလီၤအသးဒီး ထိဝဲဒၣ်လဲၤမးန့ၣ်လီၤ. မိၢ်ပၢ်ခံခီယၢ်ဘးလၢာ်န့ၣ် ဃ့ကညးကဒီးဝဲဒၣ် နီၢ်လဲၣ်လဲၣ်စွ့ၤလၢ ကွၢ်က့ၤနဖိသ့ၣ်အမဲာ်မးနီၤ, ကွၢ်က့ၤနဖိအမဲာ် အဃိသတးန့ၣ် လီၤဖးဒီးနဝၤတဂ့ၤဧါဒီးနီၤ. မိၢ်ပၢ်ခံခီယၢ်ဘးလၢာ်န့ၣ် ဃ့ကညးဝဲဒၣ်နီၢ်လဲၣ်လဲၣ်စွ့ၤန့ၣ်လီၤ. ခီဖျိလၢအဖိမဲာ် ဒီးအမိၢ်ပၢ်သ့ၣ်ဃ့ကညးအီၤအဃိသတးန့ၣ် နီၢ်လဲၣ်လဲၣ်စွ့ၤန့ၣ် ဘၣ်တူၢ်လိာ်က့ၤဝဲဒၣ်အဝၤတဂၤအံၤန့ၣ်လီၤ. တတီၤညါအံၤန့ၣ် အဝၤကိးမၠိဝ့တဂၤ အိၣ်ဝဲဒၣ်အ့စ့စ့ဒီး တလဲၤတက့ၤဒ်သိးဒီးအပူၤကွံာ်လၢညါလၢၤဘၣ်အဃိသတးန့ၣ်နီၤ, နီၢ်လဲၣ်လဲၣ်စွ့ၤတဂၤ အသူၣ်မံအသးမုာ်ခူသူၣ်ဒိၣ်မးန့ၣ်လီၤ. မုၢ်ဃုနံၤမ့ၢ်ဂ့ၤ, မုၢ်ခီၣ်ထံးနံၤနီၤ, တနင်္ဂနွေ စနေ မုၢ်နံၤသ့ၣ်တဖၣ်န့ၣ် အဝၤကိးမၠိဝ့န့ၣ် တလဲၤတက့ၤနီတကၠိဘၣ်ဒီး အိၣ်ဝဲဒၣ်လၢဟံၣ်ဒီး ဂဲၤလိာ်ကွဲဒီးအဖိန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ, မ့မ့ၢ်လၢအတၢ်မၤအိးထီၣ် မုၢ်နံၤလၢအတၢ်မၤထီၣ်သ့ၣ်တဖၣ်န့ၣ်နီၤ, ကိးမၠိဝ့န့ၣ် တဘျီတခီၣ် အဝဲဟးက့ၤတၢ်မၤစဲၤခံစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ တမ့ၢ်ဒ်သိးအပူၤကွံာ်ဘၣ်နီၤ, ဖးယံာ်မးတဘျီ ဖးယံာ်မးတဘျီန့ၣ်လီၤ. ဖဲန့ၣ်နီၤ, မ့မ့ၢ်လၢအမါဟီဒုန့ၣ် မၢဝဲဒၣ်အဖိအဆံးတဂၤ စဲးဖိလၢအပၢ်အိၣ်ဒီး မၢတဲဒၣ်ဒီးအပၢ်န့ၣ်လီၤ. ပၢ်ဧၢ, နတဟးက့ၤဒီးယၤ, လၢယဖိခွါအိၣ်ခိးနၤလံ, နီၤပၢ်နီၤ. ညီနုၢ်န့ၣ် အဖိခွါအဆံးကတၢၢ်တဂၤအံၤ မ့ၢ်ကိးအီၤဖိ မ့ၢ်မၢအဟးက့ၤန့ၣ် တယံာ်တမီၢ်ဘၣ်န့ၣ်နီၤ, ကိးမၠိဝ့န့ၣ် ဟးက့ၤပၢၢ်ထီၣ်န့ၣ်လီၤ. ဟးက့ၤမ့ၢ်တုၤလၢဟံၣ်န့ၣ် အ result နီၤ, အ result န့ၣ် တခါတမ့ၢ်တခါန့ၣ် အိၣ်ဝဲဒၣ်ထီဘိန့ၣ်လီၤ. မုၢ်နံၤမုၢ်သီသ့ၣ်တဖၣ် လဲၤတနံၤဘၣ်တနံၤ တသီဘၣ်တသီ ယံာ်ထီၣ်လၢအလါဘျီဒုန့ၣ် ကိးမၠိဝ့တဂၤတတီၤညါအံၤ အလဲၤဖံးလဲၤမၤတၢ် အဟးက့ၤစဲၤခံန့ၣ် ကိးဟါဒဲးဃၣ်ဃၣ်ထီၣ်လံ. ဟးက့ၤတဲဝဲဒၣ်ခီဖျိလၢတၢ်ဖံးတၢ်မၤအဃိ, တၢ်ဖံးတၢ်မၤအိၣ်အဃိဒီး နီၢ်လဲၣ်လဲၣ်စွ့ၤန့ၣ် တတဲအါတဲစှၤအဝၤတၢ်နီတမံၤဘၣ်. အီ, မါလဲၣ်လဲၣ်စွ့ၤဧၢ, ပှၤလၢယဖီခိၣ်န့ၣ်ဧါ, အယံာ်ယၤမၢယအိၣ်တီၢ်လဲၤလိာ်, ဘျီဒုန့ၣ်ဧါ, ယဘၣ်အိၣ်ခိးတဲဒၣ်ဒီးပှၤလၢအးယၤအမူၤသ့ၣ်တဖၣ်န့ၣ်အဃိသတးန့ၣ်, စဲခံညီတစဲးဖိနၤ, မါဧၢ. နီၢ်ကီၢ်ကၢ်န့ၣ်ဧါ, ဝၤန့ၣ်သးသယုၢ်ဘၣ်ဖိဒီးမါညါန့ၣ် ဘၣ်သးဟးက့ၤညါန့ၣ် ကသံတကုာ်မးလီၤ. အူကၠံလၢယဖီခိၣ်န့ၣ် မ့ၢ်ပှၤဒိၣ်ပှၤထီလၢယဖီခိၣ်သ့ၣ်တဖၣ်န့ၣ်ဧါ, ယဘၣ်ဆ့ၣ်နီၤတဲဒၣ်ဒီးအီၤဒီး ဘၣ်အတိၢ်အနၢ်ဘၣ်အီၤက့ၤ, တၢ်အဝဲသ့ၣ်ဒိၣ်ထီမ့ၢ်ပှၤလီၤဒုဒီး, အမ့ၢ်က့ၤမး ဝၤနာ်က့ၤသ့ၣ်ဟးက့ၤသ့လီၤထံၣ်ဧါ. ဖဲဟးက့ၤလၢကျဲဆၢကတီၢ်န့ၣ်ဧါ မါဧၢ, သကိးတဂၤ, အဘၣ်တၢ်လံဧါ အကျိၣ်စ့န့ၣ် မ့ၢ်ကဘၣ်လူၤက့ၤဝဲဒ်လဲၣ်, မ့ၢ်ကဘၣ်အိးထီၣ်တၢ်မူၤဒ်လဲၣ်န့ၣ် ဟဲတၢၣ်ပီၣ်တၢၣ်ပီတၢ်ဒီးယၤယၤ, အဃိသတးန့ၣ် ယံာ်ဒီးကဒီးဝဲတစဲးန့ၣ် အဝၤကိးမၠိဝ့န့ၣ် ညီနုၢ်န့ၣ် ဟးက့ၤတဲအီၤဒ်န့ၣ်န့ၣ်လီၤ. တမ့ၢ်တဘျီ တမ့ၢ်ခံဘျီက့ဘၣ်, အဘျီအါထီၣ်ဘျီဒုန့ၣ် နီၢ်လၢလဲၣ်စွ့ၤတဂၤ အသးဒ့ဒီထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝၤကိးမၠိဝ့အခီၣ်ခါသ့ၣ်တဖၣ် ဒ်ယံာ်ဒ်ဟးဂီၤထီၣ်န့ၣ် အပာ်သူၣ်ပာ်သးဘၣ်ဝဲဒၣ်န့ၣ်လီၤ. အခါအံၤန့ၣ် အသွံၣ်ကိၢ်ထီၣ်ဘျီဒုန့ၣ် အဝဲမ့ၢ်ဝၢ်လီၤအ့န့တဲဝဲဒၣ်တထံၣ်ဃီဒု တညီလၢအဂီၢ်ဘၣ်, ဘၣ်မနုၤဃိလဲၣ်န့ၣ် အဝၤန့ၣ် ခဲကီးဒီး ကတဲက့ၤအီၤလၢ က့ၤနၢ်တၢ်ဒု မနုၤဒု အိၣ်လၢနကပၤတမုာ်ဘၣ်ဘျီဒုန့ၣ် ကဟံးန့ၢ်ဒီးတၢ်ခွဲးတၢ်ယာ်ဒီး ကဟးဒီးလၢတၢ်ချၢတလီၢ်လီၢ်န့ၣ်လီၤ. မ့ၢ်အကဘၣ်မၤမနုၤဒ်လဲၣ်န့ၣ် အကစၢ်ဆိကမိၣ်ဝဲဒၣ်တဘၣ်ဘၣ်. အဃိသတးန့ၣ် ညီနုၢ်အဝဲတဲသကိးတၢ် တၢၣ်ပီၣ်တၢၣ်ပီတၢ်ဒီး ဟီၣ်ခိၣ်ပှဲၤစါကစၢ် နီၢ်နီၢ်ဒိၣ်န့ၣ် အဃိသတးန့ၣ် နီၢ်လၢလဲၣ်စွ့ၤန့ၣ် ကိးဝဲဒၣ်ဟီၣ်ခိၣ်ပှဲၤစါ နီၢ်နီၢ်ဒိၣ် phone န့ၣ်လီၤ. တုၤလၢအတဲပၠးဘၣ်ဝဲဒၣ် ဟီၣ်ခိၣ်ပှဲၤစါနီၢ်နီၢ်ဒိၣ်ဘျီဒုန့ၣ် မ့မ့ၢ်လၢနီၢ်နီၢ်ဒိၣ်ဟီဒုန့ၣ် အ့ အမ့ၢ်အီၤ လၢလဲၣ်စွ့ၤဧၢ, နီၢ်နီၢ်ဒိၣ်ဆိကမိၣ်သးလၢနသုဟံၣ်ဖိဃီဖိအဆင်ပြေက့ၤ မုာ်ခုၣ်က့ၤလံဧါဒီး မ့မ့ၢ်ကကါအံၤဒု နၢ်ဟူဘၣ်ကကါအံၤဒု ကဘၣ်မၤတၢ်တမံၤမံၤဒၣ်ဟီ လၢလဲၣ်ဧၢ. မ့ၢ်နီၢ်နီၢ်ဒိၣ်ဧၢ, ဝံသးစူၤဟ့ၣ်ကူၣ်ဟ့ၣ်ဖးဝဲယၤတထံၣ်, မ့မ့ၢ်လၢယၤဟီဒု ယတၢ်ကူၣ်သ့ၣ်တဖၣ်လၢာ်လံ, ယကူၣ်ထီၣ်ဖးလီၤတဘၣ်လၢၤဘၣ်. အဃိသတးန့ၣ် ဆိကမိၣ်ဒီးတဲပၠးဝဲယၤနီတထံၣ်ဧါ, နီၢ်နီၢ်ဒိၣ်ဧၢ. နီၢ်နီၢ်ဒိၣ်ဧၢ, ဘၣ်ဒီးယဝၤန့ၣ် မ့ၢ်အတပၠးဒီး တၢ်ပိာ်မုၣ်တဂၤန့ၣ်ဒံးဘၣ်ဟီဧါသၢ, အမ့ၢ်ဟးက့ၤလၢမုၢ်နၤတၢ်ခံးတဘျီဘျီန့ၣ်ဧါ, တဘျီတခီၣ်န့ၣ်မးတအီၣ်မ့ၤဘၣ်. အမ့ၢ်ဟးက့ၤတုၤဘျီဒုန့ၣ် တဲဝဲဒၣ်လၢလီၤဘှံးလီၤတီၤဒိၣ်မးဘျီဒုန့ၣ် ညိလီၤလၢလီၢ်ခူခိၣ်ဘျီဒုန့ၣ် မံကမၣ်အသးမးမးလီၤ. ပမံတကဒ့ဃီဘၣ်ဆၣ်သနာ်က့န့ၣ် မ့ၢ်ပတဲလၢဒီမိၢ်ဝၤသ့ၣ်မးကသ့ဒံးဧါ, မးတလီၤဂာ်ဝၤဒီမိၢ်ဝၤလၢၤဘၣ်. အဝဲမ့ၢ်မံန့ၣ်ဧါ နီၢ်ဒိၣ်ဧၢ, အဝဲဃၣ်ဒူးချၢအသးဒီးယၤလီၤ. နီၢ်ဒိၣ်ဧၢ, မ့ၢ်ဘၣ်တဲနၤခဲလၢာ်ခဲဆ့န့ၣ် ကလီကလီလီၤနီၤ. အဝဲတအိၣ်ဃုာ်လိာ်သးဒီးယၤဘၣ်န့ၣ် ဖးယံာ်လံ. ဘၣ်ဒီးယဝၤန့ၣ်ဒုး အသးတအိၣ်ယၤလၢၤဘၣ်ပၠးလဲၣ်. ယမ့ၢ်က့ၤဆိကမိၣ်ထီၣ်က့ၤတၢ်သ့ၣ်တဖၣ်န့ၣ်ဧါ နီၢ်ဒိၣ်ဧၢ, ယၤတဂၤယၤ ယတူၢ်ဘၣ်လီၤဂာ်ကၢ်သိးဒီးယလီၤလၢရၤလၢအမူဒံးလီၤ နီၢ်ဒိၣ်ဧၢ. မ့ၢ်ယကမၤဘၣ်ကၢ်လဲၣ်န့ၣ် ဟ့ၣ်ကူၣ်ဟ့ၣ်ဖးယၤက့နီၤ နီၢ်ဒိၣ်နီၤ, ယပာ်ဂံၢ်ပာ်ဘါနၤလီၤ. ယၤဒီး မ့ၢ်ကၢ်န့ၣ် လၢလဲၣ်စွ့ၤဧၢ, နီၢ်ဒုးကဟ့ၣ်ကူၣ်နၤတၢ်တခါနၤ, တၢ်မ့ၢ်သးနမ့ၢ်အဲၣ်ဒိးမၤဒီးမၤ, နမ့ၢ်တအဲၣ်ဒိးမၤဘၣ်နၤအံၤသ့ၣ်န့ၣ် သ့လီၤနီၤ, တမ့ၢ်မၢန့ၢ်ဆူၣ်နၤဘၣ်. ပဝဲဒၣ်န့ၣ် ပကဲဝဲဒၣ်ဟီၣ်ခိၣ်ပှဲၤစါ, ပဆါဝဲဒၣ်ဟီၣ်ခိၣ်ဟီၣ်ဖံးသ့ၣ်ယၤ, ဟီၣ်ခိၣ်လၢပဆါတန့ၢ်ဘၣ်သ့ၣ်တဖၣ်န့ၣ်, ဒ်သိးဒီးဟီၣ်ခိၣ်သ့ၣ်တဖၣ်န့ၣ် ကထွဲးထီၣ်ဆါကန့ၢ်အဂီၢ်န့ၣ်, ပှၤလၢအမၤစၢၤပှၤန့ၣ်အိၣ်တဂၤ, ပှၤတဂၤန့ၣ်ဟီဒုန့ၣ် အကဲဝဲဒၣ်သရၣ်တဂၤန့ၣ်လီၤ. သရၣ်တဂၤန့ၣ် မ့ၢ်ဘၣ်ဃးလၢဟီၣ်ခိၣ်ကပ့ၤတၢ်ဆါတၢ်ပှ့ၤ, ဘၣ်ဃးလၢ ရဲၣ်သ့ၣ်နၤသ့ၣ်တကပၤန့ၣ်န့ၣ် အဖျဲးဒိၣ်မးန့ၣ်လီၤ. ဟီၣ်ခိၣ်ဟီၣ်ဖံးသ့ၣ်မးန့ၣ် ဒ်သိးဒီးဆါကဟးထီၣ်ချ့ချ့န့ၣ် အမၤဝဲဒၣ်သ့ဒံးဒုး, ကၢ်သိးဒီးနဝၤကဟးက့ၤလၢနအိၣ်အဂီၢ်ဒုး, တမ့ၢ်တၢ်ကီတၢ်ခဲလၢအဂီၢ်ဘၣ်, နီၢ်နီၢ်ဒိၣ်ဆိကမိၣ်န့ၣ်မး လၢလဲၣ်စွ့ၤဧၢ, နမ့ၢ်အဲၣ်ဒိးမၤ, နမ့ၢ်နာ်ဟီဒုန့ၣ်, ဒ်သိးဒီးသရၣ်ကမၢနၤ, ဒ်သိးဒီးသရၣ်ကတဲနၤန့ၣ်, နမၤပၠးကွၢ်ယၤဒီး, နမ့ၢ်တနာ်ဘၣ်ဟီဒုဒီး တလိၣ်မၤဘၣ်, တမၢန့ၢ်ဆူၣ်နၤဘၣ်နီၤ. ဘၣ်ဆၣ်သနာ်က့ နီၢ်ဒိၣ်အဲၣ်ဒိးတဲနၤလၢ နမ့ၢ်ထံၣ်လိာ်သးဒီးသရၣ်ဒုး တၢ်ခဲလၢာ်န့ၣ် အဆင်ကပြေလီၤ. အခါအံၤ နီၢ်နီၢ်ဒိၣ်သ့ၣ် ဘၣ်ဃးလၢတၢ်ဆါတၢ်ပှ့ၤဟီၣ်ခိၣ်ဟီၣ်ဖံး ဆါတန့ၢ်လၢၤဘၣ်မးန့ၣ် မ့ၢ်တိဒီးသရၣ်န့ၣ် ဟီၣ်ခိၣ်န့ၣ်ဟးထီၣ်တထံၣ်ဃီလီၤ. အခါအံၤန့ၣ် နီၢ်သ့ၣ်အဆင်ပြေဒိၣ်မး. သရၣ်န့ၣ် နတဘၣ်လဲၤလၢအအိၣ်ဖးယံာ်ဘၣ်. အအိၣ်တၢ်လီၢ်န့ၣ်ဖဲ စကဲတဲ ဖယါကၠံ ယဲၢ်ကထြၢတပဲပၢ်န့ၣ်လီၤ. ယၤဒီး ဒ့မုၣ်လၢလဲၣ်စွ့ၤ မ့ၢ်အဲၣ်ဒိးလဲၤဟီဒုဒီး နလဲၤမ့ၢ်တဘၣ်ဘၣ်ဟီဒုန့ၣ် နီၢ်နီၢ်ဒိၣ်ကလဲၤဆှၢနၤဒၣ်ဝဲမး. ဆၢကတီၢ်ခါအံၤန့ၣ် နီၢ်လၢလဲၣ်စွ့ၤန့ၣ် လီၤဂာ်ဒ်သိးဒီးပှၤလီၤအုးထံတဂၤ မ့ၢ်ထံၣ်လီၢ်ဘိနၤအံၤသ့ၣ်န့ၣ် လၢအသးသမူအဂီၢ်န့ၣ် ကယူၤထုးဝဲဒၣ်လီၢ်ဘိလီၤတမ့ၢ်ဧါ. ဖဲန့ၣ် နီၢ်လၢလဲၣ်စွ့ၤန့ၣ် ဆၢတဲာ်ဝဲဒၣ်ဒ်သိးဒီး နီၢ်နီၢ်ဒိၣ်ဟ့ၣ်ကူၣ်ဟ့ၣ်ဖးအီၤအသိးန့ၣ်လီၤ. အပာ်လီၤအသးလၢ ယလဲၤမ့ၢ်တုၤလၢသရၣ်တဂၤန့ၣ်အိၣ်မး ယကကွၢ်ပၠးဝဲတၢ်အိၣ်သး, မ့ၢ်ယကြၢးမၤတကြၢးမၤန့ၣ်နီၤ. လၢခံတနံၤ မုၢ်ထူၣ်ထီၣ်ဆၢကတီၢ်န့ၣ် လဲၤလဲၤစွ့ၤဒီးနီၢ်နီၢ်ဒိၣ်ခံဂၤ လဲၤဝဲဒၣ်လၢ စကဲၣ်တဲၣ် ယဲၢ်ကထြၢဖယါကၠံလၢသရၣ်တဂၤအံၤအိၣ်န့ၣ်လီၤ. တုၤလၢသရၣ်အိၣ်ဘျီဒုန့ၣ်နီၤ မ့မ့ၢ်လၢလဲၤလဲၤစွ့ၤဟီဒုန့ၣ် တလဲၤခီဖျိဘူၣ်ဘၣ်တၢ်သ့ၣ်တဖၣ်အံၤနီတဘျီဘၣ်အဃိသတးဒီး နီၢ်နီၢ်ဒိၣ်န့ၣ် နုာ်လီၤတဲပၠးဝဲဒၣ်သရၣ် လၢလဲၤလဲၤစွ့ၤအတၢ်တူၢ်ဘၣ် အတၢ်လဲၤခီဖျိတၢ်ကဲထီၣ်သးဒီးအီၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. နီၢ်လဲၤလဲၤစွ့ၤ ပာ်သူၣ်ပာ်သးဝဲဒၣ်တခါန့ၣ်နီၤ နီၢ်နီၢ်ဒိၣ်တဲဝဲဒၣ်တၢ်ဂ့ၢ်တၢ်ကျိၤဒီးတဲပၠးဝဲဒၣ်သရၣ်တဂၤအံၤဆၢကတီၢ်န့ၣ် မ့မ့ၢ်လၢသရၣ်ဟီဒုန့ၣ်နီၤ တတဲဆၢက့ၤတၢ်နီတဖျၢၣ်ဘၣ်ဒီး ကနၣ်ဝဲဒၣ်တၢ်ဂ့ၢ်တၢ်ကျိၤလၢနီၢ်နီၢ်ဒိၣ်တဲပၠးအီၤသ့ၣ်တဖၣ်အံၤန့ၣ် လီၤတံၢ်လီၤဆဲးန့ၣ်လီၤ. သရၣ်န့ၣ် အစိကမီၤဒိၣ်ထဲလဲၣ်န့ၣ်နီၤ နီၢ်နီၢ်ဒိၣ်န့ၣ် အဲၣ်ဒိးဝဲဒၣ်လၢလဲၤလဲၤစွ့ၤသ့ၣ်ညါအဃိသတးဒီး လဲၤလဲၤစွ့ၤအဝၤအဲၣ်ဘၢအီၤအဂ့ၢ်န့ၣ်န့ၣ် တတဲပၠးဝဲသရၣ်ဘၣ်ဒီး ပာ်တီၢ်ဝဲဒၣ်တၢ်တထံၣ်န့ၣ်န့ၣ်လီၤ. တုၤလၢအကနၣ်ဝဲဒၣ် နီၢ်နီၢ်ဒိၣ်တဲပၠးအီၤတၢ်ဂ့ၢ်တၢ်ကျိၤသ့ၣ်တဖၣ်ဝံၤဘျီဒုန့ၣ် သရၣ်တဂၤအံၤန့ၣ်နီၤ အဃၣ်ဃီၤအသးလၢ နီၢ်လဲၤလဲၤစွ့ၤအအိၣ်ဒီး ကွၢ်ထံကွၢ်ဆးဝဲဒၣ်နီၢ်လဲၤလဲၤစွ့ၤဒီး ဘံၣ်လီၤအမဲာ်ဒီး ကနၣ်ထံတၢ်တဘျးန့ၣ်လီၤ. ဖဲန့ၣ်နီၤ သရၣ်န့ၣ်စးထီၣ်တဲဝဲဒၣ်လၢ ကဲ, နဝၤအိၣ်ဖျဲၣ်အသးနံၣ်အမုၢ်နံၤမုၢ်သီသ့ၣ်တဖၣ်န့ၣ် ကွဲးလီၤလၢလံာ်တဘ့ၣ်အံၤလိၤန့ၣ်, ကွဲးလီၤန့ၣ် တဘၣ်လိာ်ကွဲးတစဲးဃီဘၣ်, ကွဲးလီၤလၢအဖးထီတကပၤအီၤနီၤ. အဃိသတးန့ၣ် နီၢ်လဲၤလဲၤစွ့ၤန့ၣ် ဒ်သိးဒီးသရၣ်မၢအကွဲးအသိးန့ၣ်နီၤ အဝဲကွဲးလီၤဝဲဒၣ်လၢလံာ်က့လိၤန့ၣ် အမုၢ်နံၤမုၢ်သီအမံၤအသၣ်သ့ၣ်န့ၣ် လၢအဖးထီတကျိၤတကျိၤန့ၣ်လီၤ. သရၣ်န့ၣ်နီၤ ဟံးန့ၢ်ဝဲဒၣ်လံာ်က့တက့အံၤဒီး ထူတလ့ၤထီၣ်ဝဲဒၣ်ဒီး လၢလံာ်က့အကိပူၤန့ၣ် ဆွံလီၤဝဲဒၣ်ဒီးပနဲတဘိန့ၣ်လီၤ. ဘျီဒုန့ၣ် ဒွဲၣ်ထီၣ်ဝဲဒၣ်ပနဲတဘိအံၤဒီး စိာ်လီၤဝဲဒၣ်လၢအလီၢ်ခံကဒီးဘှဲအပူၤန့ၣ်လီၤ. ဒီးသရၣ်န့ၣ် ဘံၣ်လီၤအမဲာ်ဒီး ရိးထီၣ်ဝဲဒၣ်တၢ်ထုကဖၣ်သးကမီၤတခါခါန့ၣ်လီၤ. သရၣ်ထုကဖၣ်သးကမီၤထီၣ်ဒၣ်ဝံၤဘျီဒုန့ၣ် ဘံၣ်လီၤအမဲာ်ဒီးအိၣ်ဘှ့ၣ်ဝဲဒၣ်ကယဲၢ်လၢ 3 မံးနံးညါန့ၣ်လီၤ. တုၤလၢဘံၣ်လီၤအမဲာ်ယံာ်ဝဲဒၣ် 3 မံးနံးဝံၤဒီး ဃၣ်ကဒါအံၤအသးဒီး ကွၢ်ဃီၤတၢ်လၢနီၢ်လဲၤလဲၤစွ့ၤအအိၣ်န့ၣ်လီၤ. သရၣ်န့ၣ် တဲထီၣ်ဝဲဒၣ်လၢ အီ တၢ်လီၢ်ဃၢၤနဝၤန့ၣ် အအဲၣ်ဘၢနၤဒီးပိာ်မုၣ်အဃၣ်ဃၢၤတဂၤမုၢ်. တၢ်ပိာ်မုၣ်တဂၤန့ၣ်န့ၣ် မ့ၢ်ပိာ်မုၣ်လၢအဒိၣ်တၢ်ဂ့ၤ, မ့ၢ်ပိာ်မုၣ်လၢအပိာ်အပၢ်အီၤဒီးဂ့ၤ, အဒိၣ်တၢ်ဂ့ၤမ့ၢ်ဒံး နၤဒံးတမ့ၢ်ယၤ. သရၣ်န့ၣ် တဲဝဲဒၣ်လဲၤလဲၤစွ့ၤဒ်န့ၣ်ဝံၤဒီး လီၤဂာ်ဒ်သိးဒီးကကနၣ်ထံတၢ်အဂီၢ်န့ၣ် ဘံၣ်လီၤကဒါက့ၤဒီးအမဲာ်န့ၣ်လီၤ. မ့မ့ၢ်လၢနီၢ်လဲၤလဲၤစွ့ၤဟီဒုန့ၣ်နီၤ ဘၣ်ညါ သရၣ်တဂၤဟီဒၣ်ဖးဘၣ်ညါဒီး လီၤကမၢလီၤကမၣ်ဒိၣ်မးဒီး ကျၢၢ်ကျးလီၤဝဲဒၣ်အခိၣ်တလီၢ်လီၢ်န့ၣ်လီၤ. သရၣ်န့ၣ် ဘံၣ်လီၤအမဲာ်ယံာ်ဝဲဒၣ် 3 မံးနံးဒီးဘျီဒုန့ၣ် တဲကဒီးဝဲဒၣ်လဲၤလဲၤစွ့ၤလၢ အီ တၢ်ပိာ်မုၣ်တဂၤန့ၣ် တၢ်လီၢ်ဃၢၤအဝဲသ့ပာ်တၢ်ကူၣ်ဘၣ်ကူၣ်သ့, အောင်လန်း တၢ်ကူၣ်ဘၣ်ကူၣ်သ့သ့ၣ်က့မုၢ်. အဃိသတးန့ၣ်န့ၣ် ဒ့မုၣ်ဧၢ, နဝၤန့ၣ်ယါ ပိာ်မုၣ်ဖိတဂၤန့ၣ် မၤပာ်ဝဲဒၣ်ဒီး အောင်လန်း အတၢ်ကူၣ်ဘၣ်ကူၣ်သ့, ဒ်သိးဒီးနဝၤန့ၣ် ကစွဲအီၤ ကအဲၣ်အီၤဒီး သးပ့ၤနီၣ်အီၤတန့ၢ်ဘၣ်အဂီၢ်လီၤ. အဃိသတးန့ၣ် နဝၤန့ၣ် စွဲဝဲအီၤဒီးသးအိၣ်ဝဲဒၣ်အီၤလဲၤလိာ်န့ၣ် ပှၤလၢဘၣ်ဒီးတၢ်ကူၣ်ဘၣ်ကူၣ်သ့ကကါအံၤန့ၣ် အတၢ်ပိာ်မုၣ်မ့ၢ်ဂ့ၤ အတၢ်ပိာ်ခွါမ့ၢ်ဂ့ၤ အိၣ်ယံၤဖဲလဲၣ်ယံၤယံၤ, နီၤသးဒၣ်ဝဲဒီးပီၣ်လဲၣ်မ့ၢ်ဂ့ၤ ဒီးထံကျိမ့ၢ်ဂ့ၤန့ၣ် အိၣ်ဝဲဒၣ်တသ့ဘၣ်ဒီး လဲၤဃုထံၣ်ဝဲဒၣ်တုၤလၢအတုၤလီၤ ဒ့မုၣ်ဧၢ. အဃိသတးန့ၣ် နဝၤန့ၣ် ဘၣ်ဝဲဒၣ်ဒီး တၢ်အူတၢ်ပီ အောင်လန်း တၢ်ကူၣ်ဘၣ်ကူၣ်သ့တခါအံၤဒုး ဘၣ်တဲလၢဖးဆူၣ်ညါက့ၤ. ဘၣ်ဆၣ်သနာ်က့ သရၣ်န့ၣ်ကွၢ်ဝဲဒၣ် လဲၤလဲၤစွ့ၤအမဲာ်န့ၣ် ပှဲၤဒီးတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီန့ၣ်လီၤ. သရၣ်န့ၣ်တဲထီၣ်က့ၤဝဲဒၣ်လၢ ဘၣ်ဆၣ်သနာ်က့န့ၣ် တဘၣ်လိၣ်နကိၢ်ဘၣ်. အဝဲမၤပာ်ဝဲဒၣ်အတၢ်ကူၣ်ဘၣ်ကူၣ်သ့ အမၤပာ်ဝဲဒၣ်နဝၤလၢအ့တခါအံၤန့ၣ် မ့ၢ်ဖိသၣ်အပတီၢ်ဒံးလီၤမး. အဃိသတးန့ၣ်န့ၣ် သရၣ်မၤဟးဂီၤန့ၢ်နၤသ့လီၤ. ဘၣ်ဆၣ်သနာ်က့ နကစၢ်နာ်က့သ့ၣ်န့ၣ် နဘၣ်မၤတနီၤန့ၣ်လီၤ. အဃိသတးန့ၣ် မ့ၢ်နမၤကကဲဧါ. မ့မ့ၢ်လၢ နီၢ်လဲၤလဲၤစွ့ၤအီၤဒုန့ၣ် ခီဖျိလၢအဲၣ်အဝၤဒိၣ်မးအဃိသတးဒီး သရၣ်ဧၢ, ယဝၤမ့ၢ်အဲၣ်က့ၤယၤ, ယဝၤမ့ၢ်သးပ့ၤနီၣ်ကွံာ်တၢ်ပိာ်မုၣ်တဂၤန့ၣ်, ယဝၤမ့ၢ်ဟးက့ၤလၢယအိၣ်သပှၢ်ကတၢၢ်န့ၣ်ဧါ, ယဘၣ်မၤမနုၤဒုမနုၤဒုလဲၣ်ဂ့ၤန့ၣ် ယကမၤဒၣ်ဝဲသရၣ်. တၢ်လၢယကဘၣ်မၤန့ၣ် တဲပၠးယၤဟီသရၣ်ဧၢ. သရၣ်န့ၣ်တဲထီၣ်ဝဲဒၣ်လၢ တၢ်လၢနကဘၣ်မၤန့ၣ် နကဘၣ်မၤကၣ်က့ၤဒီး တၢ်လၢအဝဲမၤပာ်သ့ၣ်တဖၣ်န့ၣ် ဒ်သိးဒီးကက့ၤကဒါအံၤလၢအအိၣ်န့ၣ်လီၤ. တၢ်မ့ၢ်သးမၤအခါအံၤလီၤလီၤဆဲးဆဲးဒုတန့ၢ်ဒံးဘၣ်. လၢလါသံတနၤန့ၣ်မး သရၣ်ကသြီလီၤဝဲဒၣ် တၢ်ဖိတၢ်လံၤတခါအသးသမူ. တၢ်တနၤန့ၣ်န့ၣ် သရၣ်ကလိၣ်ဘၣ်ဝဲဒၣ် ထံလၢနအီၣ်လုၢ်ထံအလီၤယွၤလၢနလိၤသ့ၣ်တဖၣ်န့ၣ် နဘၣ်ဒိးဃာ်လၢခွးပူၤဒီး ဖဲလၢတချုးဖဲလၢနလုၢ်ထံဘၣ်န့ၣ် နကဘၣ်ကူထီၣ်ဝဲဒၣ်ဒီးပှၤမိၢ်ဒၢအနံၣ်တကုာ်န့ၣ်လီၤ. နံၣ်လၢပှၤအိၣ်ဖျဲၣ်လီၤပှၤဖိဝံၤနံၣ်န့ၣ်လီၤ. ဘျီဒုန့ၣ် နကဘၣ်လူလီၤထံလၢနခိၣ်သၣ်ဃံလိၤဒီး ထံဝဲန့ၣ် ကလီၤယွၤတုၤလၢနခီၣ်ခိၣ်ကၠီးန့ၣ်လီၤ. ထံလၢဟဲလီၤယွၤလၢနခီၣ်ခိၣ်ကၠီးသ့ၣ်တဖၣ်န့ၣ် ဒိးဃာ်အီၤလၢခွးပူၤန့ၣ် မ့ၢ်ဝံၤဘျီဒုန့ၣ် ထံအဝဲအံၤန့ၣ် နကဘၣ်ဒုးအီနဝၤန့ၣ်လီၤ. ဒီးဖဲန့ၣ် အဝဲသ့ၣ်ခံဂၤအံၤန့ၣ် အၢၣ်လီၤဝဲဒၣ်သရၣ်လၢကမၤထွဲဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးဒီး သရၣ်န့ၣ် မၢလီၤအဝဲသ့ၣ်လၢလါသံအနၤန့ၣ် ကဘၣ်ဟဲဟံးန့ၢ်ဝဲဒၣ် တၢ်ဖိတၢ်လံၤလၢသရၣ်မၤပာ်န့ၢ်အဝဲသ့ၣ်န့ၣ်လီၤ. တုၤလၢလါသံတနၤန့ၣ် နီၢ်လဲၣ်လဲၣ်စွ့ဒီး နီၢ်နီၢ်ဒိၣ်ခံဂၤလဲၤဟံးန့ၢ်ဝဲဒၣ်တၢ်ဖိတၢ်လံၤလၢသရၣ်မၤပာ်အီၤန့ၣ်လီၤ. ဒီးတၢ်ဖိတၢ်လံၤလၢအဝဲန့ၢ်လၢသရၣ်အိၣ်ဒီး အဝဲအီၣ်လုၢ်ပာ်ထံဒီး ပှၤအိၣ်ဖျဲၣ်ဖိအနံၣ်အထံသ့ၣ်တဖၣ်န့ၣ် ယီၤကျဲၣ်ကျီဂ့ၤဝဲဒၣ်န့ၣ်လီၤ. ဘျီဒုန့ၣ် ထံတခါန့ၣ် ဆှံလီၤပာ်ဝဲဒၣ်လၢ ထံအီအဒၢလၢယံာ်သၣ်ဘူတဖျၢၣ်အပူၤန့ၣ်လီၤ. ဒ်သိးဒီးအကဒိးန့ၢ်ဘၣ် ပှၤမိၢ်ဒၢအိၣ်ဖျဲၣ်ဖိအနံၣ်အဂီၢ်န့ၣ် ဘၣ်ဟ့ၣ်လီၤဝဲဒၣ်စ့ဒီး ဘၣ်ဟးဃုဝဲဒၣ်နံၣ်ဝဲန့ၣ်န့ၣ်လီၤ. တုၤလၢအသူဝဲဒၣ်နံၣ်ဝဲန့ၣ်ဝံၤဒီး က့ၤဆၢက့ၤဝဲဒၣ်နံၣ်တကုာ်အံၤန့ၣ်လီၤ. ဒီးဘၣ်ယိၣ်ဝဲဒၣ်လၢအဝၤန့ၣ် ကသ့ၣ်ညါချုးဘၣ်ဖုးန့ၣ်လီၤ. နီၢ်လဲၣ်လဲၣ်စွ့န့ၣ် တချုးလၢအမၤဝဲဒၣ်ဒ်အံၤဒံးဘၣ်အခါန့ၣ် အဆိကမိၣ်တၢ်ဒံး, တၢ်အံၤယမ့ၢ်မၤကၢ်အံၤန့ၣ် မ့ၢ်ကဂ့ၤက့ဧါ. တၢ်အံၤယနၢ်ဟူဘၣ်တၢ်ဖံးတၢ်မၤဝဲအံၤန့ၣ် ကဲဒၣ် အောင်လမ်း အတၢ်ဖံးတၢ်မၤလီၤ. တၢ်ဖံးတၢ်မၤလၢတဂ့ၤဘၣ်. တၢ်အံၤမ့ၢ်ကကဲထီၣ်တၢ်ကီတၢ်ခဲလၢယဝၤအဂီၢ်တခါခါက့ဧါန့ၣ်နီၤ. နီၢ်လဲၣ်လဲၣ်စွ့န့ၣ် အသးကိၢ်ဒီးဘၣ်ယိၣ်တၢ်စ့ၢ်ကီးန့ၣ်လီၤ. နီၢ်လဲၣ်လဲၣ်စွ့ ကၠီၤထီၣ်ဝဲဒၣ်ဒီးထံတဒၢအံၤဒီး အစုတနီၤအခီၣ်တနီၤန့ၣ်လီၤ. အဝဲဘၣ်ယိၣ်ဒၣ်လၢအဝၤန့ၣ် ကဘၣ်ဒိဘၣ်ထံးဘၣ်ဖုးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် နီၢ်လဲၣ်လဲၣ်စွ့န့ၣ်နီၤ ထံၣ်တမှံထီၣ်က့ၤဝဲဒၣ်အဖိခွါခံဂၤအမဲာ်န့ၣ်လီၤ. အ့ဟ့နၤ, ယမ့ၢ်တမၤကၢ်အံၤဘၣ်ဒုး, ခဲကီးယဖိခွါခံဂၤအံၤန့ၣ် ကကိးအပၢ်အဂီၢ်တအိၣ်ဘၣ်ဒီး, ပိာ်မုၣ်ဝဲန့ၣ်မးန့ၣ် မၤပာ်ယဝၤဒီးတၢ်ကူၣ်ဘၣ်ကူၣ်သ့လၢ အောင်လမ်း တၢ်ကူၣ်ဘၣ်ကူၣ်သ့ဒံးဒုး, ယၤဒုးဘၣ်မနုၤဃိလၢယမၤက့ၤတဘူၣ်ဘၣ်လဲၣ်. ဟၢ ယသးကညီၤအဝဲသ့ၣ်ဒုးတညီဘၣ်. ဘျီဒုန့ၣ် သရၣ်န့ၣ် မၢလီၤပာ်ယၤလီၤတံၢ်လီၤဆဲးလီၤဒီး, ကသံၣ်ထံအဝဲအံၤန့ၣ် မ့ၢ်တသူအီၤအါအါဘၣ်န့ၣ်, မ့ၢ်သူအီၤဖဲအကြၢးအဘၣ်န့ၣ်န့ၣ်, တကဲထီၣ်တၢ်ကီတၢ်ခဲလၢဝၤအဂီၢ်နီတမံၤဘၣ်. အၢဒီး သရၣ်န့ၣ် အတဲပာ်ယၤလီၤတံၢ်လီၤဆဲးလီၤဒီး, အ့ဟ့, ဒ်လဲၣ်ဒ်လဲၣ်ဂ့ၤဒုး ယကဘၣ်မၤတုၤလၢကဲထီၣ်လီၤ. ဒ်သိးဒီးယဝၤကဟးက့ၤလၢယအိၣ်အဂီၢ်ဒုး ယကဘၣ်မၤလီၤ. နီၢ်လဲၣ်လဲၣ်စွ့ ဆၢတဲာ်လီၤသးဒ်န့ၣ်ဝံၤဒီး ကတီၤလီၤန့ၢ်ဝဲဒၣ် မ့ၤဖိထံဖိန့ၣ်လီၤ. လၢစပွဲခိၣ်လိၤ လၢမ့ၤဖိထံဖိအကျါန့ၣ် ပၣ်ဃုာ်ဝဲဒၣ်ဒီးထံအီတခွးန့ၣ်လီၤ. ဖဲထံအီတခွးအပူၤန့ၣ် နီၢ်လဲၣ်လဲၣ်စွ့ ဆွံလီၤဃုာ်ဝဲဒၣ်ဒီး ထံလၢအဝဲမၤပာ်ဝဲဒၣ်ဒီး ပိာ်မုၣ်အိၣ်ဖျဲၣ်လီၤအဖိအနံၣ်ထံ တတိၢ်ခံတိၢ်န့ၣ်လီၤ. လၢဟင်းချိုအခွးပူၤနၤအံၤသ့ၣ်န့ၣ် လဲၣ်လဲၣ်စွ့ဆွံလီၤဝဲဒၣ်တတိၢ်ခံတိၢ်, လၢအမ့ၤကျါနၤအံၤသ့ၣ်န့ၣ် ဆွံလီၤဝဲဒၣ်တတိၢ်ခံတိၢ်န့ၣ်လီၤ. တုၤလၢအဟးဆွံလီၤဝဲဒၣ် ပိာ်မုၣ်အိၣ်ဖျဲၣ်လီၤအဖိအနံၣ်ထံလၢ ထံအီအခွးပူၤလၢအဝၤကအီၣ်မ့ၤအခွးပူၤလၢကသူအခွးပူၤသ့ၣ်ဝံၤဘျီဒုန့ၣ် ဖီၣ်ထီၣ်ဝဲဒၣ်ထံတခွးဒီး ရိးထီၣ်ဝဲဒၣ်ဒ်သိးဒီးသရၣ်သိၣ်လိပာ်အီၤအသိးန့ၣ်လီၤ. ရိးထီၣ်ဝဲဒၣ် ထုကဖၣ်သးကမီၤထီၣ်ဝဲဒၣ်နွံဂီၢ်ပှဲၤထီၣ်ဝဲဒၣ်န့ၣ်လီၤ. တုၤလၢအဝဲထုကဖၣ်သးကမီၤဒၣ်ဒ်သိးဒီးသရၣ်မၢအီၤအသိးန့ၣ် ထုကဖၣ်သးကမီၤဝဲဝံၤဘျီဒုန့ၣ် နီၢ်လဲၣ်လဲၣ်စွ့တဂၤ ကသါတဖိလီၤဝဲဒၣ်လၢဖးထီန့ၣ်လီၤ. ဖဲလၢအထုကဖၣ်သးကမီၤဒၣ်ဝံၤန့ၣ် ကိမျိုးဝင်းတဂၤလၢတဖျးမဲာ်တီၢ်ပူၤန့ၣ် ဟဲနုာ်လီၤဝဲဒၣ်လၢတၢ်အီၣ်မ့ၤအလီၢ်န့ၣ်လီၤ. မါဧၢ, ဝၤကအီၣ်မ့ၤလီၤ. တဂီၤညါအံၤ ဝၤဘၣ်လဲၤမၤတၢ်မၤဆိတစဲးဖိ, ဝၤဆဲးလီၤပာ်သးဒီးအမူးကစၢ်တဂၤမး. အဝၤန့ၣ် တဲဝဲဒၣ်အမါဒ်န့ၣ်ဝံၤဒီး ဝၢ်လီၤဆ့ၣ်နီၤဝဲဒၣ်လၢစပွဲခိၣ်အမဲာ်ညါန့ၣ်လီၤ. မ့မ့ၢ်လၢအမါနီၢ်လဲၣ်လဲၣ်စွ့ဟီဒုန့ၣ် ကၠီၤဃာ်ဝဲဒၣ်ဒီး ထံတဒၢန့ၣ်ဒီး အစုတနီၤခီၣ်တနီၤန့ၣ်လီၤ. ကဘၣ်တဲလၢကိၣ်ညၣ်ဖးဒိၣ်ညါနီၤ တချုးလၢအဝၤဟဲဘၣ်န့ၣ် အဝဲလူလီၤပာ်ဝဲဒၣ် တၢ်အူတၢ်ပီထံ ပိာ်မုၣ်အိၣ်ဖျဲၣ်လီၤအနံၣ်ထံတခါအံၤလၢ တၢ်အီၣ်တၢ်အီကျါဝံၤလံတမ့ၢ်ယါ. အၢ ယၤဒီးဝၤဧၢ, ယကတီၤလီၤန့ၢ်နၤဝံၤလၢာ်လံမၢ်န့ၣ်, နမ့ၢ်အဲၣ်ဒိးအီၣ်န့ၣ် အီၣ်န့ၢ်လံ. ဖဲလၢအဝၤကိးမံအီၣ်မ့ၤဆၢကတီၢ်န့ၣ် နီၢ်လဲၣ်လဲၣ်စွ့န့ၣ် ဟးထီၣ်ဝဲဒၣ်လၢတၢ်ချၢန့ၣ်လီၤ. အံၤ ကိၣ်ညၣ်ဒ့, ယဆွံလီၤတၢ်ထံတခါန့ၣ်လၢအထံခွးပူၤန့ၣ် ကိၣ်ညၣ်အတထံၣ်ချုးဘၣ်မုၢ်. ဖဲန့ၣ်ဆၢကတီၢ်လၢဟံၣ်ဖီခိၣ်တကထြၢန့ၣ် နီၢ်လဲၣ်လဲၣ်စွ့အဖိဆံးကတၢၢ်တဂၤဟီၣ်သီၣ်ထီၣ်အဃိသတးဒီး ထံယံာ်သၣ်ဘူးလၢအကၠီၤဃာ်လၢအစုလိၤတဒၢအံၤန့ၣ် ပာ်ထီၣ်ဝဲဒၣ်လၢ အယံာ်ကဲသ့ၣ်တၢ်အတူၢ်ယ့ဖီခိၣ်ဘျီဒုန့ၣ် က့ၤထီၣ်စံၣ်ကွၢ်ဝဲဒၣ်အဖိန့ၣ်လီၤ. အဖိနီၣ်ထီၣ်သးလၢဒၢးဖိပူၤဒီး တထံၣ်အမိၢ်ဘၣ်အဃိသတးဒီး ဟီၣ်ထီၣ်ဝဲဒၣ်န့ၣ်လီၤ. ဖဲလၢအဆီၣ်အဖိဆၢကတီၢ်န့ၣ်, မါဧၢ, မါလဲၣ်လဲၣ်ဧၢ, ဝၤလဲၤတၢ်မၤလံနီၤ, ဝၤတကးဘၢဃာ်ဟံၣ်ကရၢၢ်တြဲၤဘၣ်နီၤ, ခဲကီးန့ၣ် နပျဲၢ်လၢဆါစၢၤနၤတၢ်ခံဂၤန့ၣ် ကဟဲတမ့ၢ်ဧါ. န့ၣ်လီၤန့ၣ်လီၤဝၤဧၢ, တလိၣ်နကးဘၢကြဲၤဘၣ်. တကၠိၢ်ဖိန့ၣ် ယပျဲၢ်မုၣ်ခံဂၤန့ၣ် ကဟဲလီၤ. ခီဖျိလၢအဘၣ်ဆီၣ်အဖိလၢဒၢးကိပူၤအဃိသတးဒီး အဝၤနာ်က့ၤသ့ၣ်န့ၣ် အိၣ်လၢတၢ်အီၣ်မ့ၤလီၢ်ဒီးနိးစဲးကၠိအီၤ, အဝဲနာ်က့ၤသ့ၣ်အိၣ်လၢဒၢးကိပူၤဒီး အဝဲနိးစဲးကၠိအဝၤန့ၣ်လီၤ. ဆၢကတီၢ်ကအိၣ်ဝဲဒၣ်ဖဲအနၣ်ရံၣ် 10 ဘျဲၣ်ဘျဲၣ်န့ၣ် အဝဲနီၣ်ထီၣ်ဘၣ်က့ၤဝဲဒၣ် အထံတဘူးန့ၣ်လီၤ. လၢတၢ်ကရီကဒါပူၤ အဝဲလဲၤစံၣ်ကွၢ်ဝဲဒၣ်အထံတဘူးလၢအတီၣ်ထီၣ်ဃာ်ဝဲဒၣ်လၢ ယံာ်ကဲသ့ၣ်တၢ်လၢတူၢ်ယ့အဖီခိၣ်န့ၣ်လီၤ. နီၢ်လဲၣ်လဲၣ်စွ့ လဲၤတုၤဝဲဒၣ်လၢယံာ်ကဲသ့ၣ်တၢ်လၢတူၢ်ယ့အမဲာ်ညါဘျီဒုန့ၣ် အမဲာ်ချံကျိၣ်ထီၣ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ကသံၣ်ထံတဘူးအံၤန့ၣ် တအိၣ်လၢ ယံာ်ကဲသ့ၣ်တၢ်တူၢ်ယ့အဖီခိၣ်လၢၤဘၣ်. လီၤမၢ်ဝဲဒၣ်လံန့ၣ်လီၤ. နီၢ်လဲၣ်လဲၣ်စွ့တဂၤ ပှဲၤဒီးတၢ်ကိၢ်တၢ်ဂီၤဒီး စံးကွၢ်ဝဲဒၣ်အပျဲၢ်မုၣ်ခံဂၤန့ၣ်, အပျဲၢ်မုၣ်လၢဆါစၢၤအီၤတၢ်ခံဂၤန့ၣ် နာ်က့ၤသ့ၣ်န့ၣ် တဲဝဲဒၣ်လၢတသ့ၣ်ညါဘၣ်, ဒီးတဟံးဘၣ်ဝဲဘၣ်. နီၢ်လဲၣ်လဲၣ်စွ့ အခိၣ်သၣ်ဃံသ့ၣ်ဃ့ထီလၢာ်လံ. ကလဲၣ်ဟီလဲၣ်, ကသံၣ်ထံတဘူးအံၤ မ့ၢ်အခီၣ်ထီၣ်ဘျီဒုဒီး မ့ၢ်အဟးထီၣ်ကလဲၣ်. တၢ်အံၤမ့ၢ်ယဝၤကိးမံဝ့ ဆိကမိၣ်ဝဲဒၣ်လၢထံအီဘျီဒုန့ၣ် လဲၤကၠီၤကမၣ်ဘၣ်ဝဲဧါ ဒုးတဲတဘၣ်ဘၣ်. ဒ်သိးဒီးကလီၤတံၢ်အဂီၢ်န့ၣ် စဲးဝဲဒၣ်ဖိလၢအဝၤကိးမံဝ့အိၣ်န့ၣ်လီၤ. မ့မ့ၢ်လၢအဝၤဟီဒုန့ၣ် လီၤဂာ်ဒ်သိးဒီးတချုးဘၣ် လီၤဂာ်ကၢ်သိးဒီးအတၢ်ဂ့ၢ်အရ့ဒိၣ်ဒီး မနုၤဒုလဲၣ်မါဧၢ, နတၢ်တဲမ့ၢ်အိၣ်န့ၣ် တဲလၢခံမး, အခါအံၤန့ၣ် ယကဘၣ်ဝၢ်လီၤ စံးစ့တၢ်အမူးလီၤ. တမ့ၢ်ဘၣ်ဝၤဧၢ, ယအဲၣ်ဒိးစံးကွၢ်နၤ, ထံအီဒၢတဒၢလၢယပာ်ထီၣ်လၢ ယကဲသ့ၣ်တၢ်တူၢ်ယ့အဖီခိၣ်န့ၣ် နလဲၤကၠီၤဘၣ်ဟီ. ယဆိကမိၣ်သးမ့ၢ်နကစးယ့ၢ်တၢ်အရ့ဒိၣ်မနုၤဒုလဲၣ်. ယဟဲကၠီၤဘၣ် ယဟဲကၠီၤဘၣ်, ပှဲၤပှဲၤအံၤလီၤနီၤ, လၢယကဘၣ်နုာ်လီၤစ့န့ၣ် တၢ်ဖံးတၢ်မၤလီၤ. အဝၤကိးမံန့ၣ် တဲအီၤဒ်န့ၣ်ဝံၤဒီး ကရီကဒါပာ်လီၤက့ၤဝဲဒၣ်ဖိန့ၣ်လီၤ. နီၢ်လဲၣ်လဲၣ်စွ့တဂၤ ကတဲဘၣ်သးတၢ်မနုၤဒုလဲၣ်မးန့ၣ် တဲဝဲဒၣ်တချုးဘၣ်. အနီၣ်ထီၣ်ဘၣ်က့ၤဝဲဒၣ်လၢသရၣ်မၢလီၤပာ်အီၤန့ၣ်လီၤ. မ့ၢ်အီၣ်ဘၣ်တတိၢ်ခံတိၢ် လၢတၢ်အီၣ်ကျါတတိၢ်ခံတိၢ် လၢထံကျါတတိၢ်ခံတိၢ်န့ၣ် လၢပှဲၤလံ. မ့ၢ်အီဘၣ်အါတလၢန့ၣ်န့ၣ် တဂ့ၤလၢအဂီၢ်ဘၣ်. ဒီးအခိၣ်နူာ်ကၠီသ့ဒီး ဟးထံၣ်တမှံထံၣ်ကၠီၤကျီၤတၢ်သ့န့ၣ်လီၤ. နီၢ်လဲၣ်လဲၣ်စွ့တဂၤ နၢ်ဟူတမှံဘၣ်က့ၤဝဲဒၣ် သရၣ်မၢလီၤအီၤတၢ်ကတိၤသ့ၣ်တဖၣ်န့ၣ်န့ၣ်လီၤ. လၢဟိထဲတဖျၢၣ်အပူၤ, လၢဟိထဲအဒၢးဖိပူၤ လၢကဒ့အဖီခိၣ်န့ၣ်, နီၢ်လလဲၤဝ့ဒီး နီၢ်လဲၣ်လဲၣ်စွ့အဝၤကိးမံဝ့ခံဂၤ ဆ့ၣ်နီၤဝဲဒၣ်န့ၣ်လီၤ. နီၢ်ကီၢ်တခီဒုန့ၣ် ကိးမံဝ့န့ၣ်နီၤ လၢနီၢ်လဲၤဝ့ အတၢ်အဲၣ် အတၢ်ကဟုကယာ် အတၢ်မၤမုာ်အသးသ့ၣ်တဖၣ်အဖီလာ်န့ၣ် ကိးမံဝ့တဂၤ လီၤထွံလီၤယွၤဝဲဒၣ်ဒီးလီၤကဘုၣ်ဝဲဒၣ်လံ. ကၠီဧၢ, နအဲၣ်ဒ့မုၣ်က့ဧါ. နီၢ်လဲၤဝ့န့ၣ် မံနီၤဝဲဒၣ်လၢကိးမံဝ့အသးနါပှၢ်လိၤဒီး စးထီၣ်ဝဲဒၣ်ဒီးအကလုၢ်ကၢ်အံၣ်ကၢ်အဲၣ်န့ၣ်လီၤ. မ့မ့ၢ်လၢကိးမံဝ့ဟီဒုန့ၣ် အဲၣ်ညါန့ၣ် ကဘၣ်တဲနၤဒ်လဲၣ်, အဲၣ်ညါန့ၣ် အဲၣ်ညါန့ၣ် အဲၣ်တလၢာ်ထီၣ်ထီၣ်လၢၤဘၣ်, အဲၣ်တဘျဲထီၣ်ထီၣ်လၢၤက့ဘၣ်ဒ့မုၣ်ဧၢ. မ့ၢ်ကၢ်န့ၣ်ကၠီဧၢ, နကဖျီသးဒီးယၤက့တမ့ၢ်ဧါကၠီ. လဲၤဒီးကၠီ ကၠီခံဂၤ ပအဲၣ်ဒိးသူၣ်ခုသးခု ပအဲၣ်ဒိးအဲၣ်လီၤသးလၢ တၢ်နီၣ်တၢ်ဘျးတအိၣ်နီတမံၤဘၣ်မး ကၠီဧၢ. ဘၣ်အိၣ်ခူသူၣ် ဘၣ်အဲၣ်ခူသူၣ်လီၤသးဒီးနၤကါအံၤန့ၣ်ဧါ. ဘၣ်ပျံၤပၠးဒံးလၢကၠီအမါ ကကူၣ်ယၤတမံၤမံၤဒီးက့ၤ. ကၠီဧၢ, နမါတဂၤန့ၣ်ယါ, အဟၢဖၢအီၤတဒိၣ်, အယီၢ်ဒ့န့ၣ်ဒီးအခံခိၣ်န့ၣ်ထဲသိးလီၤန့ၣ်, တၢ်ဂ့ၤဆိဝဲန့ၣ် ကၠီဧၢ, တၢ်ဂ့ၤဝဲမး. တၢ်လၢနကလိၣ်ဘၣ် တၢ်လၢနကလီၤကီအဂီၢ်န့ၣ် တအိၣ်ဒီးအီၤနီတမံၤဘၣ် ကၠီဧၢ, နကွၢ်မး, အခံခိၣ်ဒီးအယီၢ်ဒ့ထဲသိး အသးနါပှၢ်အီၤဒုန့ၣ် ဘံၣ်တၢ်ညါ, ဒီးအဟၢဖၢန့ၣ် အသိလဲၤလဲၤလီၤန့ၣ်, ကၠီဧၢ, နကွၢ်လၢဒ့မုၣ်သ့ၣ်အံၤမး, နကွၢ်ဘၣ်ပယီၢ်ဒ့အံၤမး, နကဲဘိကဝးအီၤတမ့ၢ်ဧါ. တၢ်ဂ့ၤဝဲမးနီၤ ကၠီနီၤ. ဒ့မုၣ်ဒုးအဲၣ်ဒိးအိၣ်ဒီးနၤ အဲၣ်ဒိးအဲၣ်လီၤသးဒီးနၤ, ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလီၤ, နီၤကၠီနီၤ. ခီဆိဒ့မုၣ်လဲၣ်ဧၢ, နတဲန့ၣ်ဧါ ညီလီၤ. ကၠီနာ်က့သ့ၣ်န့ၣ် ကၠီအဲၣ်ဒိးလီၤဖးဒီးအီၤတကဲလံဘၣ်. ဘၣ်ဆၣ်သနာ်က့ တၢ်အိၣ်သးလၢလီၤဆဲးအခါအံၤန့ၣ် တညီဒံးဘၣ် တၢ်အဲၣ်ဧၢ. ကဲ ဒ်လဲၣ်ဒ်လဲၣ်ဂ့ၤ တၢ်အဲၣ်ဧၢ, ကၠီကကူၣ်ထီၣ်ဖးလီၤကွၢ်ဒံးနီၤ. ကၠီနာ်က့သ့ၣ်တၢ်ကမၣ်တအိၣ်ဘၣ်. အဝဲနာ်က့သ့ၣ်ဒီး အဝဲလီၤဖးဒီးယၤ, ဒီးပလီၤဖးလၢတၢ်ကမၣ်တအိၣ်ဘၣ်, တၢ်သူၣ်ထီၣ်သးဟ့လီၤသးတအိၣ်ဘၣ်န့ၣ် တဂ့ၤဧါ. ဘျီဒုန့ၣ် ကၠီန့ၣ် ကၠီကဲဝဲဒၣ်စ့န့ၣ်, ဘၣ်ဃးလၢတၢ်စံၣ်ညီၣ်ပီတ့ တၢ်သိၣ်တၢ်သီန့ၣ် ကၠီသ့ၣ်ညါခဲလၢာ်လီၤမး. အဃိသတးန့ၣ် တၢ်ကမၣ်သုတအိၣ်နီတက့နီတခီ နီတကပၤတဂ့ၤန့ၣ် ကၠီကရဲၣ်ကျဲၤဒံးမး. တဘၣ်လိၣ်နကိၢ်တၢ်နီတမံၤဘၣ် တၢ်အဲၣ်ဖိဧၢ, အခါအံၤန့ၣ်ဧါ, ကၠီတအိၣ်ဃုာ်ဒီးအီၤလၢၤဘၣ်န့ၣ် န့ၢ်ဖးယံာ်လံ. ယံာ်ဒီးယံာ်ဒီးန့ၣ် အသးကလၢၤဆိကၠီလီၤဧါသၢ, မၤတကးဒံးဘၣ်. ဘၣ်သ့ၣ်သ့ၣ် အမ့ၢ်ဃ့လီၤဖးဆိဒီးကၠီမး တ့ၢ်ယၤန့ၣ်, အမ့ၢ်ဃ့လီၤဖးဘျီဒုဒီး ပလီၤဖးဝံၤဘျီဒုန့ၣ် ပတၢ်ကမၣ်နၤအံၤသ့ၣ်တအိၣ်ဘၣ်မး, တမ့ၢ်ဧါဒ့မုၣ်. ဒ့မုၣ်ဧၢ, ပထံၣ်လိာ်သးထဲပတဲတၢ်ဂ့ၢ်သ့ၣ်တဖၣ်အံၤန့ၣ် တၢ်ဆၢကတီၢ်အလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် လၢာ်ကွံာ်န့ၢ်ပှၤခီလီလီလီၤ. ကဲ, ဖဲတၢ်ဆၢကတီၢ်အိၣ်ဒံးခါအံၤန့ၣ် ပကအဲၣ်လိာ်သးနီတဂီၢ်ဒီးနီၤ ဒ့မုၣ်နီၤ. မ့မ့ၢ်ကါန့ၣ်ဟီဒုန့ၣ် သ့သပှၢ်လီၤနီၤ. ခီဆိမ့ၢ်ကါန့ၣ် ဒ့မုၣ်ကလဲၤအီၣ်လုၢ်ဆိထံနီၤကၠီနီၤ, အိၣ်ခိးဆိယၤနီၤ. နီၢ်လၢ်လၢ်ဝဲန့ၣ် ဂုာ်ကျဲးစၢးဂဲၤဆၢထၢၣ်ဝဲဒၣ်လၢ ကိမျိုးဝင်းအသးနါပှၢ်လိၤဒီး လဲၤဝၢ်လီၤဝဲဒၣ်လၢ တၢ်လုၢ်ထံအလီၢ်န့ၣ်လီၤ. ကိမျိုးဝင်းန့ၣ် ကွၢ်ထွဲဝဲဒၣ် လၢ်လၢ်ဝင်း အလီၢ်ခံအက့ၢ်အဂီၤတၢ်ဃံတၢ်လၤသ့ၣ်တဖၣ်န့ၣ်ဒီး ဘၣ်ဒီးအကိာ်ယူၢ်ဘိဃ့ထီထီၣ်အသး, ဒီးဟံးန့ၢ်ဝဲဒၣ်ထံအီဒၢတဒၢန့ၣ်ဒီး ယုၢ်လီၤဝဲဒၣ်ထံသ့ၣ်တဖၣ်န့ၣ် ကျူၤမးကျူၤ ကျူၤမးကျူၤန့ၣ်လီၤ. ထံသ့ၣ်တဖၣ်န့ၣ် မ့ၢ်ဝဲဒၣ်ထံတဒၢလၢ အဟဲကၠီၤဝဲဒၣ်လၢ ယကဲသ့ၣ်တၢ်တူၢ်ယ့ဖီခိၣ်ထံတဒၢန့ၣ်လီၤ. ထံတဒၢန့ၣ်မ့ၢ်ဝဲဒၣ် ထံအူလၢအမါမၤဘၣ်ဝဲဒၣ်ဒီးပှၤမိၢ်ဒၢ အနံၣ် အိၣ်ဖျဲၣ်အနံၣ်အထံန့ၣ်လီၤ. ကိမျိုးဝင်းန့ၣ် အီၣ်လီၤဝဲဒၣ်ထံတခါအံၤဝံၤဒီး နံၤကမှံထီၣ်ဝဲဒၣ်န့ၣ်လီၤ. တဘျီညါအံၤ လီၤဂာ်ဒ်သိးဒီးအထံတခါအံၤ အတၢ်ဆၢဘၣ်အီၤန့ၣ်လီၤ. ဒီးအဝဲဆိကမိၣ်ထီၣ်ကဒီးဝဲဒၣ်, ယမါတဂၤအံၤသ့ၣ် တမျိုးယလဲၣ်, ဘၣ်စးယၤဒံး လၢ phone ပူၤဒံး မ့ၢ်ယလဲၤကၠီၤဘၣ်ထံတဒၢအံၤဧါန့ၣ်, တဘျီညါအံၤ ယမါတဂၤလီၤဂာ်ကၢ်သိးလၢခိၣ်နူာ်တပှဲၤဘၣ်ဟီလဲၣ်နီၤ, ထံဘူသ့ၣ်ပဟဲကၠီၤသ့ၣ်ဘၣ်စဲး phone ဒီး ဘၣ်စးပၠးဒံး. ကိမျိုးဝင်းန့ၣ် ဆိကမိၣ်ထီၣ်ဒ်န့ၣ်ဝံၤဒီး နံၤကမှံထီၣ်ဝဲဒၣ်မိၢ်လ့ၤလ့ၤ မိၢ်လ့ၤလ့ၤဒီး အိၣ်ခိးဝဲဒၣ် အတၢ်ပိာ်မုၣ်လၢ်ဝင်း အီၣ်လုၢ်ထံကဝံၤစ့လဲၣ်န့ၣ်လီၤ. အိၣ်တကၠိၢ်ဖိဘျီဒုန့ၣ်နီၤ, အအီၣ်ထံဝံၤအိၣ်တကၠိၢ်ဖိဘျီဒုန့ၣ် အသးနါပှၢ်သ့ၣ်တဖၣ်န့ၣ် ဟဲကိၢ်ထီၣ်န့ၣ်လီၤ. နီၢ်ကစၢ်န့ၣ် အအီလီၤထံဟီဒုန့ၣ် သးနါပှၢ်ကဘၣ်ခုၣ်လီၤအီၤတမ့ၢ်ဘၣ်. အခါအံၤန့ၣ် ကိၢ်ထီၣ်မ့ၢ်ဒံးအလီၢ်ဒံး. ဘျီဒုန့ၣ် အဝဲသ့ၣ်လဲၤမံဝဲဒၣ်အခန်းတဖျၢၣ်အံၤန့ၣ် မ့ၢ်ဝဲဒၣ် aircon အခန်းန့ၣ်လီၤ. ကဲဝဲဒၣ် ห้องแอร์ န့ၣ်လီၤ. အိးထီၣ်ဝဲဒၣ် အဲလၢချံၣ်ချံၣ်ဘၣ်ဆၣ်သနာ်က့န့ၣ် လၢကိမျိုးဝင်းအဂီၢ်န့ၣ် လီၤဂာ်ဒ်သိးဒီး အဲတဖျၢၣ်အံၤ ဟ့ၣ်ထီၣ်ဝဲဒၣ်ကလံၤအကိၢ်ဒီးခုၣ်ထီၣ်အသိးန့ၣ်လီၤ. ကိၢ်သွးဘၣ်အီၤဒိၣ်မးန့ၣ်လီၤ. လၢအမဲာ်ချံပူၤအတၢ်ကွၢ်အတၢ်ထံၣ်သ့ၣ်တဖၣ်န့ၣ် အဟံၣ်ဒူၣ်အခန်းပူၤအဒူၣ်ကပၤသ့ၣ်တဖၣ်န့ၣ် ဘူးလီၤတထံၣ်ထံၣ်ဒီး ယံာ်ထီၣ်ဝဲဒၣ်တထံၣ်ထံၣ်န့ၣ်လီၤ. ကိမျိုးဝင်းတဂၤ တရူးဝဲဒၣ်အခိၣ်သၣ်ဃံဒီး ကွၢ်ထံကွၢ်ဆးကဒီးတၢ်န့ၣ်လီၤ. ဘၣ်ဆၣ်သနာ်က့ အတၢ်နာ်ဒိၣ်မ့ၢ်ဒံးအလီၢ်ဒံး. အခန်းတၢ်ဒူၣ်ကပၤဒီတဖျၢၣ်ညါန့ၣ် အူတရံးဝဲဒၣ်လၢအမဲာ်ချံပူၤန့ၣ်လီၤ. ဒီးကစၢ်ဆိကမိၣ်လီၤအသးလၢတၢ်အံၤမ့ၢ်ယဂံၢ်စၢ်တလၢဟီဧါ. ကဲထီၣ်သးဒီးယၤတသ့ဘၣ်, တမ့ၢ်ဘၣ်တၢ်အံၤ ယဂံၢ်စၢ်ဒုးတမ့ၢ်ဘၣ်. တချုးလၢယဟဲလၢ hotel ဒံးဘၣ်ခါန့ၣ် ဒ် ဒ်သိးဒီးယဂံၢ်ကဂ့ၤ, ဒ်သိးဒီးယမၤတၢ်မၤကန့ၢ်ယံာ်အဂီၢ်န့ၣ်, ယအီၣ်လီၤပၠးကသံၣ်ဂံၢ်ဘါတဖျၢၣ်ဒံးဒီး. ဖဲန့ၣ် ကိမျိုးဝဲၢ်တဂၤ ဘံၣ်လီၤဝဲဒၣ်အမဲာ်န့ၣ်လီၤ. တုၤလၢအဘံၣ်လီၤအမဲာ်မးဒီး တၢ်သ့ၣ်တဖၣ်န့ၣ်န့ၣ် တၢ်လၢအထံၣ်ဝဲသ့ၣ်တဖၣ်အံၤန့ၣ် ဒ်ယံာ်ဒီးဒ်နးဒိၣ်မ့ၢ်ဒံးအလီၢ်န့ၣ်လီၤ. ဖဲအဘံၣ်လီၤအမဲာ်အခါ လၢအတၢ်ထံၣ် အတၢ်ဆိကမိၣ်ပူၤန့ၣ် အထံၣ်ဝဲဒၣ်ပိာ်မုၣ်တဂၤ အခိၣ်သၣ်ဃံဆူၣ်ဖုရူဖါရါဒီး အလိၤဟီဒုန့ၣ် အနီၢ်ခိဒီတဂၤန့ၣ် အိၣ်ဝဲဒၣ်ထဲအဃံဒီးအဘ့ၣ်န့ၣ်လီၤ. ပိာ်မုၣ်ဃဲၤပဲဒီးခိၣ်သၣ်ဃံဆူၣ်ဖုရူဒီးကၤတဂၤအံၤန့ၣ် အတၢ်ကွၢ်အီၤလၢအမဲာ်ချံနၢထံးဒီး ဆဲးဝံၤဆဲးဝးထီၣ်ဝဲဒၣ်ဒီးအထးခိၣ်ဒီး အါထီၣ်ဝဲဒၣ်အကိာ်ပူၤဒီး လီၤဂာ်ဒ်သိးဒီးတၢ်တဲဒၣ်ဒီးအီၤန့ၣ်လီၤ. ဝံၤဘျီဒုန့ၣ်နီၤ တၢ်ပိာ်မုၣ်တဂၤန့ၣ်အကိာ်ပူၤန့ၣ် လၢတၢ်ပိာ်မုၣ်တဂၤန့ၣ်အကိာ်ပူၤန့ၣ်နီၤ တၢ်နၢအုၣ်သ့ၣ်တဖၣ်န့ၣ် ဟဲဟးထီၣ်ဝဲဒၣ်ဒီး နၢအုၣ်ဝဲဒၣ်အခန်းဒီတဖျၢၣ်ညါန့ၣ်လီၤ. တၢ်နၢအုၣ်တၢ်တခါအံၤန့ၣ်နီၤ လုၢ်ဘၢကွံာ်ဝဲဒၣ်အခန်းတဖျၢၣ်အံၤဒီတဖျၢၣ်ညါန့ၣ်လီၤ. တၢ်နၢအုၣ်တခါအံၤ နၢလီၤဂာ်ဒ်သိးဒီးပှၤသံနၢအုၣ်ထီၣ်န့ၣ်လီၤ. ဖဲန့ၣ် ကိမျိုးဝဲၢ်တဂၤ ဘံၣ်လီၤအမဲာ်မးတကးဘၣ်ဒီး ဘၣ်ပ့ၤဃာ်ဝဲဒၣ်ဒီးအနါဒ့န့ၣ်လီၤ. အဘံၣ်ဃာ်အမဲာ်ချံဒီး အကးပ့ၤဃာ်ဝဲဒၣ်အနါဒ့အံၤန့ၣ် မ့ၢ်ယံာ်ထဲလဲၣ်ဒီး ကစၢ်တနီၣ်သးလၢၤဘၣ်. လဲၤလဲၤဝဲအီၣ်လုၢ်ထံဝံၤဒီး မၤနၢမူထီၣ်သးဒီးထံနၢမူသ့ၣ်ဒီး ဟးက့ၤတုၤလၢအကပၤမးန့ၣ် အဝဲတသ့ၣ်ညါဝဲဒၣ်ဘၣ်. ပိာ်မုၣ်အမံၤလၢနီၢ်လဲၤဝဲတဂၤအံၤန့ၣ် ကွၢ်ဝဲဒၣ် ကိမျိုးဝဲၢ်အမဲာ်သၣ်က့ၤမဲာ်က့ၤနါဒီး စးထီၣ်ဝဲဒၣ်ဒီးအကလုၢ်ကၢ်အံၣ်ကၢ်အဲၣ်န့ၣ်လီၤ. ကၠီဧၢ, မ့ၢ်နဘၣ်က့မနုၤဒ်လဲၣ်. အကလုၢ်လၢအစးဝဲဒၣ်ကိမျိုးဝဲၢ်အံၤန့ၣ် တၢ်ကလုၢ်ဝဲန့ၣ် တသီၣ်ဒ်သိးဒီးအပူၤကွံာ်လၢညါလၢၤဘၣ်. လီၤဂာ်ဒ်သိးဒီးတၢ်ဝံတၢ်နါတဲပြဲၢ်အကလုၢ် ဒီးဟဲတဲအီၤအသိးန့ၣ်လီၤ. ကိမျိုးဝဲၢ် အသးသ့ၣ်တဖၣ်ဒံဝံၤဒံဝီၤဒီး ဂုာ်ကျဲးစၢးကၠီၣ်ထီၣ်က့ၤဝဲဒၣ်အမဲာ်န့ၣ်လီၤ. ဖဲန့ၣ်တဘျီဃီ ကိမျိုးဝဲၢ်တဂၤထံၣ်ဝဲဒၣ် ပိာ်မုၣ်တဂၤ အိၣ်ဝဲဒၣ်ဒီးအဃံဒီးအဘ့ၣ်န့ၣ်လီၤ. အခိၣ်သၣ်ဃံအီၤဒုန့ၣ် ဖုရူဒီးကးဒီး အလိၤန့ၣ် နၢအုၣ်ဝဲဒၣ်ဒီတဂၤန့ၣ်လီၤ. အ့, ပြူၢ်ကလာ်, မနုၤဒ်လဲၣ်, ဟးထီၣ်ကွံာ်, ဟးထီၣ်မ့ၢ်ယံာ်, ဟးထီၣ်ဖဲယကပၤအံၤမ့ၢ်ယံာ်. ကိမျိုးဝဲၢ်တဂၤ ပျံၤတၢ်ဒိၣ်တလၢန့ၣ် ဖုထီၣ်ဝဲဒၣ်လၢကဒ့ခိၣ်ဒီး သုးအသးလၢအလီၢ်ခံကယီကယီန့ၣ်လီၤ. တၢ်ကူတၢ်သိးလၢအဃဲၣ်လီၤပာ်အဘ့ၣ်လီၤပာ်ဝဲသ့ၣ်တဖၣ်န့ၣ် နာ်က့ၤသ့ၣ်န့ၣ် ကိမျိုးဝဲၢ်တဂၤ သိးထီၣ်က့ၤဝဲဒၣ်တချုးလၢၤဘၣ်. ပှဲၤဒီးတၢ်ပျံၤတၢ်ဖုးဒီး ဂုၤက့ၤအလီၢ်ခံ ဒီးဘ့ၣ်ဆ့ဒၢန့ၣ်လီၤ. ကၠီကၠီဧၢ, မ့ၢ်နဘၣ်က့မနုၤဒ်လဲၣ်, ဘၣ်လဲၣ် နမၤကလံယၤ နမၤလိာ်ကွဲယၤဟီဧါ. ဘၣ်လံနီၤကၠီနီၤ, မၤကလံယၤ မၤလိာ်ကွဲယၤကၢ်န့ၣ်လၢာ်တဂ့ၤ ဘၣ်လံ. လၢပျံၤတၢ်တပှၢ်လီၤကၠီ. လၢလၢဝဲန့ၣ် အဝဲဆိကမိၣ်ဝဲဒၣ်လၢ ကိမျိုးဝဲၢ်န့ၣ် မၤလိာ်ကွဲအီၤလီၤလ့အီၤန့ၣ်လီၤ. နီၢ်လၢလၢဝဲန့ၣ် ဟဲဃီၤဝဲဒၣ်လၢကိမျိုးဝဲၢ်အိၣ်ကယီကယီန့ၣ်လီၤ. ကိမျိုးဝဲၢ်ဟီဒုန့ၣ်နီၤ အပျံၤတၢ်ဒိၣ်တလၢအဃိသတးန့ၣ် တနီၤဝဲဒၣ်ဒီတဂၤလံ. လၢကိမျိုးဝဲၢ်အမဲာ်ချံပူၤ, ကိမျိုးဝဲၢ်အတၢ်ထံၣ်ပူၤန့ၣ် လၢလၢဝဲန့ၣ်နီၤ တဖျါဃံဖျါလၤဒ်သိးဒီးအပူၤကွံာ်လၢၤဘၣ်. နီၢ်လၢလၢဝဲန့ၣ် ဖျါဝဲဒၣ်ဒ်သိးဒီး တၢ်ဝံတၢ်နါတဲပြဲၢ်မုၢ်တဒုအသိးန့ၣ်လီၤ. နီၢ်လၢဝဲန့ၣ် ဟဲသုးဘူးဃီၤသးလၢကိမျိုးဝဲၢ်အအိၣ်, မ့မ့ၢ်လၢကိမျိုးဝဲၢ်ဟီဒုန့ၣ် သုးဃီၤသးလၢအလီၢ်ခံ, နၤဟဲသုးဘူးဒီး ယၤသုးယံၤဒီးယံၤဒီးယံၤဒီးဒီး ကိမျိုးဝဲၢ်တဂၤ လဲၤသုးအသးတုၤလၢစပွဲခုံကပၤ, ပှၤပာ်လီၤဝဲဒၣ်လီဘံၣ်လီခီ, ထံမုၢ်ထံခွးနီၣ်တံၢ်နီၣ်တၢၤသ့ၣ်တဖၣ်န့ၣ်လီၤ. တဘၣ်ဟဲသုးထီၣ်လၢတၢ်မဲာ်ညါနီတစဲးတဂ့ၤနီၤ, ဟးထီၣ်ကွံာ်, ဟးထီၣ်ကွံာ်, မၤဘူးယၤနီတစဲးတဂ့ၤ. နီၢ်လၢဝဲန့ၣ် ဆိကမိၣ်ဝဲဒၣ်လၢ ကိမျိုးဝဲၢ်မၤလိာ်ကွဲအီၤအဃိသတးဒီး အသးအ့န့ၢ်ထီၣ်တၢ်ဒီး ဆဲးထူလီၤဝဲဒၣ်အခီၣ်တထံၣ်ဒီး တဲထီၣ်ဝဲဒၣ်ကိမျိုးဝဲၢ်လၢအကလုၢ်ဖးဒိၣ်န့ၣ်လီၤ. ကၠီဧၢ, ယတဲနၤလံဧါ, မ့ၢ်နဘၣ်က့မနုၤဒ်လဲၣ်, လီၤလ့ယၤလၢာ်တဂ့ၤဒီး ဘၣ်လံဒီး ယတဲနၤယပျံၤတၢ်ဒီး. နီၢ်လၢဝဲန့ၣ် တဲအီၤဒ်န့ၣ်ဘၣ်ဆၣ်သနာ်က့ မ့မ့ၢ်လၢကိမျိုးဝဲၢ်ဟီဒုန့ၣ် နၢ်ဟူဝဲဒၣ်လၢ ယကဘီးနကိာ်, ယကဘီးသံနကိာ်နၤအံၤ. ကိမျိုးဝဲၢ်န့ၣ် နၢ်ဟူဝဲဒၣ်ဒ်န့ၣ်အဃိသတးဒီး အစုန့ၣ် ဟးကလၢၢ်တၢ်ဒီး န့ၢ်ဝဲဒၣ်လၢလီခီတဘ့ၣ်န့ၣ်လီၤ. ဒီးဟံးန့ၢ်ဝဲဒၣ်လီခီတဘ့ၣ်န့ၣ်ဒီး ကွံာ်ဒိးဝဲဒၣ်နီၢ်လၢဝဲဒီးလီခီအံၤန့ၣ်လီၤ. တဘျီညါအံၤဒု နီၢ်လၢလၢဝဲသ့ၣ်ညါဝဲဒၣ်လံ ကိမျိုးဝဲၢ်ဒုတမ့ၢ်လီၤလ့အီၤလၢၤဘၣ်. ဘၣ်မနုၤဃိလဲၣ် အတၢ်ကွံာ်အီၤဒီးလီခီမးတကးဘၣ် ကယဲၢ်မ့ၢ်တၢ်တီၣ်ထီၣ်သးလၢစပွဲခိၣ်လိၤလီခီ နီၣ်တၢ ဘံယၤဘူ ဘံယၤအကိသ့ၣ်တဖၣ်န့ၣ်နီၤ ကွံာ်ဒီးဝဲဒၣ်နီၣ်လၤလဲၤဝ့ခဲလၢာ်ခဲဆ့န့ၣ်လီၤ. လၢအဝဲသ့ၣ်အခန်းပူၤန့ၣ် လီခီသဲဖးသီၣ် ပလီသဲဖးသီၣ် တၢ်လီၤတဲာ်သဲဖးသီၣ်သ့ၣ်တဖၣ်န့ၣ် သီၣ်တတြုာ်ထီၣ်ဝဲဒၣ်န့ၣ်လီၤ. ဖဲလၢအဖီၣ်ထီၣ်က့ၤဝဲဒၣ်ထံခွးဒီး ကွံာ်ဒီးဝဲဒၣ်နီၣ်လၤလဲၤဝ့အဆၢကတီၢ်န့ၣ် ဘၣ်ဝဲဒၣ်နီၣ်လၤလဲၤဝ့အဖံဘၣ်ခိၣ်ဒီး နီၣ်လၤလဲၤဝ့တဂၤ လီၤဃံၤဝဲဒၣ်န့ၣ်လီၤ. ကိမျိုးဝင်းတဂၤ အတၢ်အိၣ်သးသ့ၣ်တဖၣ်န့ၣ် ဒ်အံၤဒီးဒ်လီၤပျံၤဒိၣ်ထီၣ်န့ၣ်လီၤ. ဒ်သိးဒီးကမၤသံကွံာ်ဝဲဒၣ် ကမၤသံဝဲဒၣ်နီၣ်လၤလဲၤဝ့အဂီၢ်န့ၣ် ကိမျိုးဝင်း ဟံးထီၣ်ဝဲဒၣ်ဖီကိလၢစပွဲခိၣ်အလိၤန့ၣ်လီၤ. ဟံးန့ၢ်ဝဲဒၣ်ဖီကိဝံၤဘျီဒုန့ၣ် ခါထီၣ်ဝဲဒၣ်အခီၣ်တခါဘၣ်တခါဒီး ဟဲဃီၤဝဲဒၣ်လၢနီၣ်လၤလဲၤဝ့အအိၣ်န့ၣ်လီၤ. ဒ်သိးဒီးကတီၢ်သဲဖးဝဲဒၣ်နီၣ်လၤလဲၤဝ့အခိၣ်သၣ်ဃံန့ၣ်လီၤ. မ့မ့ၢ်လၢနီၣ်လၤလဲၤဝ့ဟီဒုန့ၣ် ဂုာ်ကျဲးစၢးဂဲၤဆၢထၢၣ်ဘၣ်ဆၣ်သနာ်က့န့ၣ်နီၤ ဂဲၤဆၢထၢၣ်ဝဲတန့ၢ်ဘၣ်. ဘၣ်မနုၤဃိလဲၣ်န့ၣ် အဖံဘၣ်ခိၣ်န့ၣ် ဘၣ်ဝဲဒၣ်ဒီးထံခွးဒီး အတၢ်ဆါဒိၣ်မးန့ၣ်လီၤ. ကိမျိုးဝင်းတဂၤ တၢ်ဟဲဃီၤလၢအအိၣ်ကယီကယီ ဘိကတုၤဃီၤလၢအအိၣ်လံ. အတၢ်မ့ၢ်တီၢ်အီၤဒီးဖီကိအဒၢတဖျၢၣ်အံၤဒု တၢ်တညီလၢအဂီၢ်ဘၣ်. ကၠီဧၢ, ကၠီ, မၤတဂ့ၤနီၤ, မၤတဂ့ၤကၠီဧၢ, ပၢၤနသးက့နီၤကၠီ, ပၢၤနသး, ယၤနတၢ်အဲၣ်မုၣ် လဲၤမး, လဲၤမးကၠီဧၢ. နီၣ်လၤလဲၤဝ့န့ၣ် ဖီၣ်ဃာ်ဝဲဒၣ်အဖံဘၣ်ခိၣ်ဒီးအစုဒီး ဃ့ကညးဝဲဒၣ် ကိမျိုးဝင်းန့ၣ်လီၤ. ဘၣ်ဆၣ်သနာ်က့ ကိမျိုးဝင်းန့ၣ် တကနၣ်တၢ်နီတမံၤဘၣ်ဒီး လီၤဂာ်ဒ်သိးဒီး အဲၣ်ဒိးမၤသံဝဲဒၣ် လၤလဲၤဝ့န့ၣ်လီၤ. မ့ၢ်တီၢ်လီၤဘၣ်ဖုးဝဲဒၣ် နီၣ်လၤလဲၤဝ့အခိၣ်သၣ်ဃံဒီးဖီကိအံၤဒု တဲအလီၢ်တအိၣ်လၢၤဘၣ်. ဘၣ်ဆၣ်သနာ်က့ နီၣ်လၤလဲၤဝ့ အတၢ်ဘူၣ်ဂ့ၤန့ၢ်အီၤတစဲးဖိနၤဧၢ. လၢ hotel ပူၤအံၤန့ၣ် တၢ်သီၣ်တတြုာ်ပာ်လီၤအဃိသတးဒီး ပှၤမၤတၢ်ဖိလၢ hotel ပူၤသ့ၣ်တဖၣ် ကရီကဒးဟဲကၠီၤဝဲဒၣ်ဒီးသီးအပိၢ်တဘိဒီး ခွဲးထီၣ်ဝဲဒၣ်အဝဲသ့ၣ်အခန်းဒီး ဟဲနုာ်လီၤတွံၢ်ထုးဖ့ၣ်ထုးဃာ် ဖီၣ်တံၢ်ဃာ်ဝဲဒၣ်ကိမျိုးဝင်းန့ၣ်လီၤ. ပှၤဖီၣ်တံၢ်ဃာ်အီၤလံ, ဘၣ်ဆၣ်သနာ်က့ ကိမျိုးဝင်းတဂၤ ယူအသး လီၤဂာ်ဒ်သိးဒီး ပှၤတသ့ၣ်ညါတၢ်ပှၤပျုၢ်တဂၤအသိးန့ၣ်လီၤ. အဃိသတးန့ၣ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကိးန့ၢ်ဝဲဒၣ်ကသံၣ်သရၣ်ဒီး ပှၤဆဲးလီၤန့ၢ်အီၤကသံၣ်လၢသးဂၢၢ်ဒီးကသံၣ်လၢမံကမၣ်သးတဖျၢၣ်န့ၣ်လီၤ. ပှၤမၤတၢ်ဖိလၢ hotel ပူၤ ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဂုာ်ကျဲးစၢးမၤဝဲဒၣ်ကစုဒုဒီး မၤဘံၣ်မၤဘၢဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ ဒ်သိးဒီးအဝဲသ့ၣ်သုတဘၣ်တၢ်မဲာ်ဆှးတဂ့ၤ, ဒ်သိးဒီးတဟူထီၣ်သၣ်လီၤတဂ့ၤအဂီၢ်န့ၣ် ဂုာ်ကျဲးစၢးမၤဝဲဒၣ်လၢဘံၣ်ဘံၣ်ဘၢဘၢလၢအဂ့ၤကတၢၢ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢအဝဲသ့ၣ်ခံဂၤအံၤဟီဒုန့ၣ် အိၣ်လၢ hotel ပူၤ တသီၣ်ဆ့ကူဆ့ကၤနီတဂၤဘၣ်, အိၣ်လၢဘ့ၣ်ဆ့ခိအဃိသတးဒီး အဝဲသ့ၣ်ခံဂၤအံၤန့ၣ်နီၤ ဘၣ်ဝဲဒၣ်တၢ်မဲာ်ဆှးဒိၣ်မးန့ၣ်လီၤ. အခန်းလၢအဃၣ်ဃၢၤသ့ၣ်တဖၣ် နၢ်ဟူဝဲဒၣ်လၢတၢ်ကဲထီၣ်သးအဃိသတးဒီးနီၤ အဝဲသ့ၣ်နၤအံၤသ့ၣ်န့ၣ် ဟဲကွၢ်ဝဲဒၣ်အဃိသတးဒီး ထံၣ်ဘၣ်ဝဲဒၣ်ကိမျိုးဝင်းဒီးနီၣ်လၤလဲၤဝ့အိၣ်လၢဘ့ၣ်ဆ့ခိန့ၣ်လီၤ. လၢအကြားပူၤန့ၣ်နီၤ ပှၤလၢစုအိၣ်ဃိဒိးတသ့ဘၣ် ဟးဒိတၢ်ဂီၤမူမုာ်သ့ၣ်တဖၣ်န့ၣ်နီၤ ဒိးန့ၢ်ဝဲဒၣ်အဝဲသ့ၣ်ခံဂၤဘ့ၣ်ဆ့ဒၢအဂီၤအံၤ ဒီးတၢ်ဂီၤမူန့ၣ်ချုးန့ၣ်လီၤနီၤ. နီၣ်လၤလဲၤဝ့န့ၣ် ကရီကဒးသီၣ်ထီၣ်က့ၤဝဲဒၣ်တၢ်ကူတၢ်သိးသ့ၣ်တဖၣ်ဝံၤဒီး ထုးထီၣ်ကွၢ်ဝဲဒၣ်အ့ဘျါ အတၢ်အူတၢ်ပီလၢအထၢၣ်ပူၤန့ၣ်လီၤ. ဟၢ ခီဖျိလၢအအ့ဘျါအတၢ်အူတၢ်ပီန့ၣ်နီၤ အိၣ်ဝဲဒၣ်ပိာ်မုၣ်တဂၤပိာ်ခွါတဂၤကွၢ်လိာ်သးအမဲာ်န့ၣ်လီၤ. အခါအံၤန့ၣ်နီၤ လၢအအ့ဘျါ လၢအတၢ်အူတၢ်ပီလိၤအံၤ ပိာ်ခွါအဂီၤန့ၣ် အူအီၣ်ထီၣ်က့ၤဝဲဒၣ်ဒီးလီၤမၢ်ဝဲဒၣ်န့ၣ်လီၤ. နီၣ်လၤလဲၤဝ့န့ၣ် သ့ၣ်ညါဝဲဒၣ်လံ, တၢ်အံၤဒုးပှၤဖီၣ်ဆၢက့ၤယၤဒီးတၢ်ကူၣ်ဘၣ်ကူၣ်သ့လံ. ဒီးပှၤလၢအဖီၣ်ဆၢက့ၤယၤဒီးအတၢ်ကူၣ်ဘၣ်ကူၣ်သ့ အီၤလၢတၢ်ကူၣ်ဘၣ်ကူၣ်သ့ဝဲအံၤန့ၣ် အပတီၢ်ထီမ့ၢ်ယၤဒံးမုၢ် သးမ့ၢ်က့ၤဂုာ်ကျဲးစၢးမၤဆၢက့ၤအီၤဒုး သးကဘၣ်စူလီၤ, သးမၤအီၤတန့ၢ်ဘၣ်. လီၤဒုးန့ၣ် နီၣ်လၤလဲၤဝ့န့ၣ် ဆိကမိၣ်ထီၣ်က့ၤဝဲဒၣ်လၢ ယတကြၢးမၤတံာ်တာ်အီၤလၢၤဘၣ်. ယမ့ၢ်မၤတံာ်တာ်အီၤဒံးဒုး ကဘၣ်ဒိဆါက့ၤလၢယၤလီၤ. အဃိသတးန့ၣ် နီၣ်လၤလဲၤဝ့န့ၣ် ဖဲလၢပှၤမဲာ်တလံၣ်နါတလံၣ် တၢ်ဂ့ၢ်ကဲထီၣ်သးဆၢကတီၢ်န့ၣ် ကရီကဒးဒီးဟးထီၣ်ကွံာ်ဝဲဒၣ်ကစုဒုလၢ hotel တဖျၢၣ်အံၤအပူၤန့ၣ်လီၤ. မ့မ့ၢ်လၢကိမျိုးဝင်းဟီဒုန့ၣ် ဘၣ်ဟးထီၣ်ကွံာ်လၢစ့န့ၣ်အတၢ်မၤဒီး ဘၣ်အိၣ်ဘှံးအိၣ်သါက့ၤဝဲဒၣ်န့ၣ်လီၤ. ယံာ်ထီၣ်လၢဒီနံၣ်ဘျီဒုန့ၣ်နီၤ စ့န့ၣ်ကိမျိုးဝင်းတဂၤ က့ၤဂ့ၤထီၣ်က့ၤအိၣ်ဆူၣ်အိၣ်ချ့ထီၣ်ကဒါက့ၤ ဒ်သိးဒီးပှၤဂ့ၤတဂၤအသိးန့ၣ်လီၤ. ပှၤက့ၤသံကွၢ်က့ၤအီၤတၢ်လၢအပူၤကွံာ်သ့ၣ်တဖၣ်န့ၣ် ဘၣ်ဆၣ်သနာ်က့ မ့မ့ၢ်လၢကိမျိုးဝင်းဟီဒုန့ၣ် အပူၤကွံာ်တနံၣ်ခါန့ၣ် တၢ်ကဲထီၣ်သးလၢ hotel ပူၤသ့ၣ်တဖၣ်န့ၣ်နီၤ အဝဲတနီၣ်ဘၣ်က့ၤဝဲဒၣ်နီတမံၤလၢၤဘၣ်. မ့မ့ၢ်လၢအမါနီၢ်လဲၣ်လဲၣ်ဆွ့ဟီဒုန့ၣ် ဆၢတဲာ်လီၤအသးလၢ လၢခံဒု ယတဃ့တၢ်မၤစၢၤလၢ သရၣ်အီၤလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤအိၣ်နီတဘျီလၢၤဘၣ်. ဘၣ်မနုၤဃိလဲၣ်န့ၣ် ခီဖျိလၢအဝဲဟံးဘၣ်တၢ်မၤစၢၤ, အဝဲဟံးဘၣ်တၢ်မၤစၢၤတခါအံၤအဃိသတးန့ၣ် လၢအဟံၣ်န့ၣ်လီၤဂာ်ဒ်သိးဒီး တၢ်မုၢ်ဃၢ်အိၣ်လၢအဟံၣ်ပူၤန့ၣ်လီၤ. မုၢ်နၤခီန့ၣ် အကစၢ်နာ်က့ၤသ့ၣ်န့ၣ် တမံဘၣ်မုာ်မုာ်ဘၣ်, မံဖုးမံဖုးန့ၣ်လီၤ. အဃိသတးန့ၣ် အဆၢတဲာ်လီၤသးလၢလၢခံန့ၣ် ဘၣ်ဃးလၢတၢ်ကူၣ်ဘၣ်ကူၣ်သ့တဂ့ၤဘၣ်သ့ၣ်တဖၣ်အံၤန့ၣ် အဝဲတဟံးဝဲဒၣ်တၢ်မၤစၢၤနီတဘျီလၢၤဘၣ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဟ့ၣ်ဂံၢ်ဟ့ၣ်ဘါဒီး ဒိကနၣ်ဘၣ် Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနုာ်သုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနုာ်သုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.